ဘီကျိးကျဲနီၤ, ဘၢခါလဲၤလဲၤလီၤနီၤ, ပှၤထံဆးလီၤယၤ, ဝဲညါလံဖးဒိၣ်ခံဘိ, ဖိတပျၢ်ကွံာ်လီၤ, အိ အီဝံၤဆိကမိၣ်ဒုး, တစးဘၣ်ဒီးဒီပုၢ်ဝဲၢ်နီၤ ဝဲဒုး, တနံၤညါဒုးထံဆးလီၤ ပကသ့ဃၢၤဝါဆှံဆိနီၤ, လီၤအီမးလီၤ, လီၤအီသ့ဒီပုၢ်ဝဲၢ်ဧၢ ဝဲဒုး, ဆွဲကဒီးထီဘီလံဒီပုၢ်ဝဲၢ်နီၤ, ဝဲကဖၢလီၤတၢ်ပျိလီၤနီၤ, သညါကၠီၤဘှံးမးဒီပုၢ်ဝဲၢ်, ဒီးဘၢခါဝံၤ สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တဂီၤညါတိလီၤသးယၤဒီး ကၠီဒၣ်ယၤဒီးလံ, တဂီၤညါယကလဲၤဒီးဂ့ၤဒီပုၢ်ဝဲၢ်, ဘၢတၢ်ပူၤနီၤ ဒီပုၢ်ဝဲၢ်နီၤ, ဘၢတၢ်ပူၤနီၤ ပှၤလဲၤဒီပုၢ်ဝဲၢ်, တဂီၤညါဟဲကၠီၤဘၢတၢ်ပူၤတစးဘၣ်ဒီး ဒီပုၢ်ဝဲၢ်နီၤ, လဲၤလဲၤဘၢတၢ်ပူၤနီၤ ဒီပုၢ်ဝဲၢ်နီၤ, ဝဲဒုး အဖျၢၣ်ပှဲၤပှဲၤဒုး, ဆိကမိၣ်ဒုးတနံၤညါကအီၣ်ဘၣ်ကဒီးဒီးဘၢခါဖျၢၣ်နီၤ ဒီပုၢ်ဝဲၢ်နီၤ, ကဲတၢ်နံၤညါယမၤဆါနီၤ ဒီပုၢ်ဝဲၢ်နီၤ, အဆါဖ့ဒီးမ့ၤဒီးကဒီးအုၣ်တခါ ဒီးဆီဃံတခါနီၤ, ခိးကွၢ်ကွၢ်နီၤ ဒီပုၢ်ဝဲၢ်နီၤ, တၢ်ခါပကဆဲးလီၤနီၢ်ခံဖျၢၣ်, ပကမၤပအဝဲဖ့ဒီးမ့ၤတဖျၢၣ်ဘျီဒုးဒီးဆီဃံတဖျၢၣ်, ဘျီပကဟဲက့ၤလီၤကွၢ်ကဒါခဲမုၢ်ဆါမးနီၤ, အဝဲဒၣ်မးအကဘၣ်ဖဲလဲၣ်ခါလဲၣ်နီၤ, အဆါန့ၣ်စဲးဝဲဖဲလဲၣ်ခါလဲၣ်, ကဲပကမၤအါထီၣ်ထံတစဲးနီၤ ဒီပုၢ်ဝဲၢ်နီၤ. ဘၣ်ဒီးဖ့စးက့, ကဲပကဆီလီၤပယီၤဝဲနီၢ်ခံဖျၢၣ်နီၤ ဒီပုၢ်ဝဲၢ်နီၤ. မၤပျးဝဲ ဖ့ဒီးမ့ၤဒီးကဒီးအုၣ်တဖျၢၣ်နီၤ. ကဲယဟးဆဲးဘၣ်နီတဘျီယဘၣ်တၢ်လီၤ. နီတဘျီဘၣ်န့ၣ် ပဆဲးပျးကွၢ်ယၤနီၤ. ပကမၤလီၤဒီးအကဲ ဆီဃံတဖျၢၣ်နီၤ ဒီပုၢ်ဝဲၢ်နီၤ. ဆီဃံနီတဖျၢၣ်, မၤပျးဝဲဒၣ်, တလိၣ်ဒီးယဲ ကဲဒီပုၢ်ဝဲၢ်နီၤ ပမၤခံဖျၢၣ်နီၤ, ဆီဃံဖျၢၣ် အဝဲဒၣ်ဖ့ဖျၢၣ်, ပဒီပျးဝဲလံ. မ့ၢ်ဘၣ်ဒီးလၢမုၢ်နၤဟီ ယၤတဘၣ်ဘၣ်နီၤ ဒီပုၢ်ဝဲၢ်နီၤ, ပဒီပျးဝဲလၢမုၢ်ဆါခါနီၤ, ဒီပျးဝဲမုၢ်ဆါခါလီၤ ပထီၣ်ဒီးဒီးလၢထးဒီး ဒီပုၢ်ဝဲၢ်နီၤ. ကဲဒီပုၢ်ဝဲၢ်နီၤ, တၢ်တတီၤပမၤဒီးခံဖျၢၣ်ဒီးနီၤ, ဆီဃံတဖျၢၣ်ဒီးအကဲဖ့ဖျၢၣ်နီၤ ဒီပုၢ်ဝဲၢ်နီၤ. မ်ကဲပှၤဒိးဝဲဒၣ်လီၢ်လံၤအပျဲၢ်အံၤဒၣ်, ဒိးဒၣ်တမီၢ်လံဘၣ်ဝဲဒီး, မီၢ်ခံတမီၢ်ဃီလံဘၣ်ဒီး, ပကဒိးလီၤလိၤလီၤ. ကဲပှၤဒိးဝဲဒၣ်လီၢ်လံၤနီၤ ဒီပုၢ်ဝဲၢ်နီၤ, ပမၤတၢ်ဒီးတၢ်ဃံတၢ်ကွဲဖးဒိၣ်, လီၢ်ဃံဘၣ်နီၤ, ညါဒီပုၢ်ဝဲၢ်, ကဲပကဒိးလီၤဃုအတၢ်နီၤ, ဘၣ်တၢ်ဝဲလီၢ်ဃံ, အအိၣ်ဃုာ်ဒီးတၢ်, ပကဃုာ်အတၢ်နီၤ တၢ်လီၤဘျၢ, လၢဆီဃံတလိၣ်ဖိလီၤ, ပကဒိးလီၤမး, တမၤလၢတၢ်ဘၣ်မး, တၢ်လၢတၢ်လီၤပကဒိးပျးဝဲမး ဒီပုၢ်ဝဲၢ်နီၤ. မ့ၢ်ဘၣ်တီၤန့ၣ် ကဒီးဖိအိၣ်မးဒၣ်ကျါဒီပုၢ်ဝဲၢ်, လၢယလဲၤတၢ်ကျါပဟဲကဝဲဘၣ်တၢ်လံမးနီၤ, လၢပဒိးဘၢဟီ ပတဒိးဘၣ်နီတဘျီ ပကလဲၤထီၣ်ဒိးဒီးလိၣ်ထးဒီးဒီပုၢ်ဝဲၢ်နီၤ, ကဲတၢ်ကျါဒီးပကဒိးလီၤကမီၢ်အံၤလီၤ. ကဲ တၢ်နံၤညါဒုးဘၢတစးဘၣ် ဒီပုၢ်ဝဲၢ်မ့ၢ်တကျဲကျီဘၣ်ဒီးတဝ့ၤဖိဒုးန့ၣ်ဒၣ်ဟီ, ကဲဆိကမိၣ်ဒီး ပဒိးလီၤဘၢလီၤပကဟး ကအီၣ်လိာ်ကွဲဒီးဒ့ဘီခီၣ်လၢလၢဖိမးနီၤ, ဖဲဒုးအီၣ်လၢတၢ်ဝံၣ်အဲၣ်တၢ်ဖျၢၣ်, မၤနၢ်ဆီညၣ်ဖးဒိၣ်တလိၣ် ဖျၢၣ်ကဲလီၤတၢ်ခါနီၤ, ချၢးတဒိၣ်ယဲဒီး ဘၢခိၣ်ဘၢခါအိၣ်တနီၤနီၤ ဒီပုၢ်ဝဲၢ်နီၤ, အမၤဘၢန့ၣ်နီတစဲးနီၤ, အိၣ်ကျဲဃၢၤကဲန့ၣ်, အဝဲဒၣ်အထံတၢ်ဒိၣ်စဲးထံစံ ဝဲန့ၣ် မၤဘၢန့ၢ်အီၤဒီးမၤဘၢန့ၢ်အီၤ, အဝဲဒၣ် ဟဲလၢလီၤဘၢတတီၢ်ပူၤလီၤဒ်န့ၣ်တက့ၢ်, ဘၣ်ဝဲလၢတၢ်ဘၣ်ဟဲဝါလီၤနီၤ, ပကဒိးဒီးလၢ လါဖျၢၣ်နီၤဒီပုၢ်ဝဲၢ်နီၤ, ဟးဒိးကွၢ်ဃဲဃဲဃဲဒီပုၢ်ဝဲၢ်, တနံၤညါဒုး ဘၢဒုးပှဲၤဖျၢၣ်လံလဲၣ် တဆဲး, တဖျၢၣ် လွံၢ်ဖျၢၣ် ယဲၢ်ဖျၢၣ် ဃုဖျၢၣ်လံမ့ၢ်နီၤ, ဃုဖျၢၣ်လံ နွံဖျၢၣ်ဒီးတၢ်ဖျၢၣ်လံနီၤဒီပုၢ်ဝဲၢ်နီၤ ဘၢတပူၤညါနီၤဒီပုၢ်ဝဲၢ်နီၤ, ဟဲကၠီဖ့တမ့ၢ်စးကဲးမးဒီး, ဖ့တမ့ၢ်ဒ်စးကဲးမးဒီး, ကဆဲးလီၤလၢတၢ်ဖီလာ်ဖျၢၣ်, ဆိကမိၣ်တဆဲးလီၤဖဲဒုး နၢဘၣ်ဝဲခဲလၢာ်လဲၣ်. ကိးဖျၢၣ်လံဒီပုၢ်ဝဲၢ်, တနံၤညါဘၢဝဲဖျၢၣ်လဲၣ် မ့ၢ်တနၤဘၣ်ဒံးဘၣ်တစၢ်ဘၣ်နီၤဒီပုၢ်ဝဲၢ်နီၤ. ဟးဒိးဘၢ ဟးဒိးဘၢဒီပုၢ်ဝဲၢ်ဒီး, ဘၢတၢ်ပူတၢ်ဖီလီၤဝဲ. အိၣ်ဒံးဒီဒိၣ်ဒံး. တုၤလၢယၤပကမၤဖ့ဖျၢၣ်, ဆီညၣ်ဖျၢၣ်နီၤဒီပုၢ်ဝဲၢ်နီၤ, ဆီဃံဒီပုၢ်ဝဲၢ်နီၤ. လၢဘၣ်တီၤဒီး ဆိကမိၣ်ဒီးကဘၣ် တၢ်ဖျၢၣ်ဆဲးဖျၢၣ်ယါ, ဘၣ်ခးဝဲ, မၤလၢလၢဖ့ဒီးနခါ ဘၢခိၣ်ဘၢခးဝဲတနီၤနီၤ, ကဒီးခိၣ်ဘၢခး ဖဲလဲၣ်နီၤ, ဆံးဆံးဖိဖျၢၣ်လီၤဒီး ဒီပုၢ်ဝဲၢ်နီၤ, ဖျၢၣ်ဒုး ဝဲဒၣ်, ကလဲၤထီၣ်ဒီးလၢထးဒီးလီၤဒီပုၢ်ဝဲၢ်နီၤ, ဘၢဒံးတပူၤဝဲ, လၢဘၢဆၣ်ကယဲၢ်တသ့ဘၣ်နီၤ. ကဲ ဒီပုၢ်ဒီဝဲၢ်နီၤ, တနံၤညါဒ်ဒၢးလီၤပာ်ဆၣ်လၢကိးဖျၢၣ်ဒဲးလံနီၤ ဒီပုၢ်ဝဲၢ်နီၤ, ယဒၢးလီၤပာ်ဆၣ်ကိးဖျၢၣ်ဒဲးလံ, လီၤယကဒိးလီၤဒီးဖဲတဖျၢၣ်နီၤ ဒီပုၢ်ဝဲၢ်နီၤ. မၤဆၣ်လၢဖ့တနီၤ လၢဆီဃံတနီၤနီၤ ဒီပုၢ်ဝဲၢ်နီၤ, ခဲလၢာ်ကကၠီန့ၣ် တၢ်လီၢ်ယဟဲထီၣ်ဒီးန့ၣ် 15 ဖျၢၣ်လံနီၤ ဒီပုၢ်ဝဲၢ်နီၤ, 15 ဖျၢၣ်လံလီၤဒီး, အိၣ်တ့ၢ်ဒံး 23 ဖျၢၣ်ဒံးဘၣ်ဒီး ဒီပုၢ်ဝဲၢ်, ခဲလၢာ်ခဲကၠီ 38 ဖျၢၣ်ဘၣ်ဒီး, ပှၤဝဲတနံၤညါ ပကန့ၢ်အီၤတဝ့ၢ်နီၤ, အဖျၢၣ် 30 ဘျဲၣ်ဒီး ကြၢးမးလၢကန့ၢ်အီၤတဝ့ၢ်နီၤ ဒီပုၢ်ဝဲၢ်နီၤ, ပကလဲၤထီၣ်ဒိးစိာ်လၢထးဒီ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 းဝံၤမး ပကဟဲက့ၤလီၤကွၢ်စိာ်ကဒါ, တဝီဂီၤလီၤဖဲန့ၣ် ဒီပုၢ်ဝဲၢ်နီၤ. 38 ဖျၢၣ်နီၤ ဒီပုၢ်ဒီဝဲၢ်နီၤ, ခဲလၢာ်ခဲဆ့, ပကဒိးဟ့ၣ်ကွၢ်ဒီပုၢ်ဒီဝဲၢ်တနီၤမး, တုၤလၢပဟဲက့ၤကွၢ်မး ပကွၢ်ကဒါလၢကၠီ မ့ၢ်မၤယၤန့ၣ်ဘၣ် ဒီပုၢ်ဒီဝဲၢ်ကွၢ်တကဲယဘၣ်မး, အါကလၢနီၤ, တၢ်လၢပဒိးပယၤဝဲတီမ့ၢ်မ့ၢ်ယါနီၤ, စးဝဲနီၤ, ခီဒုးပှၤလီၢ်ဟဲဒိးဝဲယဲၢ်, တၢ်မ့ၢ်ပှၤဒိးဝဲဒၣ်ဒီး ဘၣ်ဒီးဖးယံၤတမး ပကွၢ်ပှၤဒိးဝဲဒၣ်တၢ်ဃံတၢ်ကွဲးဝဲဒံးယါဒီပုၢ်ဝဲၢ်နီၤ, ပကထီၣ်ဒိးလီၤလၢထးဒီးလၢပပာ်လီၤဖျၢၣ်နီၤ ဒီပုၢ်ဝဲၢ်နီၤ, ပမၤဆါလၢထီၣ်ဃံဒီးလၢ ဒီပုၢ်ဒီဝဲၢ် ပကဒိးလီၤဒီးဖဲတဖျၢၣ်နီၤ, တဖျၢၣ်ဒီး ထံဘူးဘူးလီၤနီၤ ဒီပုၢ်ဝဲၢ်နီၤ, အပျိမးတဘၢဝဲဘၣ်, လိၣ်ဘၣ်ဒီး ဘၣ်သ့နီၤ, ဖဲဖျၢၣ်ဒီပုၢ်ဝဲၢ်နီၤ ပကလဲၤထီၣ်ကွၢ်ဒီးထးကွံအိၣ်ဒံးနီၤ, ထိၣ်အါမးနီၤ, ဒီးလီၤဖိစံးဝဲဖျၢၣ်, ဘူးလိာ်သးဒၣ်ဝဲနီၤ, ဘၣ်ခးအိၣ်ယၤဒီး ကဲ ဒီပုၢ်ဒီဝဲၢ်နီၤ တၢ်တဖျၢၣ်ဒီးကတၢၢ်လံနီၤ, တၢၢ်လံ ဒီပုၢ်ဒီဝဲၢ်, အဘၢယၤ, ဘၢဒုးဘၢဒုးဒိၣ်ဘၣ်, အကဲဘၢဒိၣ်နီၤ, ဘၢဒိၣ်လီၤခံဘူးနီၤ ဒီပုၢ်ဝဲၢ်နီၤ, ဖဲဒီးအဝဲဝါလီၤဝဲန့ၣ် အမ့ၢ်မိၣ်သးဝါလီၤဝဲန့ၣ်, အမ့ၢ်အိၣ်န့ၣ်မးနီၤ, ကဲ တၢ်ကတၢၢ်တဖျၢၣ်လီၤ ဒီပုၢ်ဒီဝဲၢ်နီၤ, ဘျီကဲပဆိကမိၣ်န့ၣ် ပကထီၣ်အိၣ်ဘှံးဆိတပျၢ်ဝံၤမး ပကဟဲက့ၤလီၤကွၢ်ဒၣ်, ဘၣ်သ့ၣ်သ့ၣ်ကဘၣ်ယၤနီၤ, ဘၣ်ပာ်မ့ၢ်က့ၤစဲးမး, ပှၤယတိပှၤညီမုၣ်ပှၢ်ဖုပှၢ်မုၣ်ကိးခံဂၤတဲဒၣ်ဘၣ်ဆဲးဝဲဒၣ်လၢမုၢ်နၤ, ဝဲမ့ၢ်ဟူးဒီး ယၤတဘၣ်ဒီး ဒီပုၢ်ဝဲၢ်နီၤ, ဆဲးဘၣ်ပၠးကွၢ်မုၢ်ဆါခါမးနီၤ, ဘၣ်တဘၣ်ဘၣ်ခိးကွၢ်ပၠးမး, ကဲမုၢ်ဆါပက့ၤလီၤကွၢ်ပၠးဝဲ, ဘၣ်ပာ်မ့ၢ်က့ၤစဲး မ့ၢ်ဘၣ်ဘၣ်ဒီး ပဘၣ်အီၣ်မံၤဒီးဒ်ဒီး, မ့ၢ်တဘၣ်ဘၣ်ဒီး ဆိကမိၣ်ဒီး သ့ၣ်ညါအုၣ်ကၠီၤ ဒီးကဒီအုၣ်မိၢ်ဂ့ၤလဲၤအိၣ်စ့စ့လီၤ ဒီပုၢ်ဝဲၢ်နီၤ, ကဒီအုၣ်ခါန့ၣ် ဖဲကၠီၤန့ၣ်ကဒီဆးနီၢ်ဆါလီၤနီၤ, အကဲပဃးဃုာ်တမံၤနီၤ အတလၢာ်ဘၣ်အီၣ်တီၢ်ဒံးတလိၣ်ဒံး, ဆိကမိၣ်န့ၣ် မ့ၢ်တဘၣ်ဘၣ်န့ၣ် ပဘၣ်က့ၤအီၣ်က့ၤကဒီအုၣ်ဒီးမိၢ်ဂ့ၤလဲၤအိၣ်လီၤ, ယသ့ၣ်ညါအုၣ်ကၠီၤန့ၣ်, ဒီးမ့မ့ၢ်အသ့ၣ်ယၤဘျိသ့ၣ်အိၣ်နီၤ ဒီပုၢ်ဝဲၢ်နီၤ ယၤဘျိဒီးဒူၣ်နီၤ တၢ်ကျါ, အကဲ ပတတဲအါလၢၤဘၣ်, ပကအိၣ်ခိးနီတပျၢ်ဝံၤမး ပကဟဲက့ၤလီၤကွၢ်ဘၣ်တကိးနီၤ ဒီပုၢ်ဝဲၢ်နီၤ, ဘၢ 30 ဘျဲၣ်ညါနီၤ ဒီပုၢ်ဝဲၢ်နီၤ. ကဲ ဒီပုၢ်ဒီဝဲၢ်နီၤ ပကက့ၤလီၤကွၢ်ပဘၢလီၤနီၤ, တနံၤညါဒီး ပဘၢကဘၣ်ယၤပသ့ၣ်ညါဘၣ်နီၤ, က့ၤကွၢ်ပၠးဝဲနီၤ ကန့ၢ်န့ၢ်ပှၤဒီးဝဲယၤ ပပၢ်ဒုးဖးယံာ်လံမးနီၤ, တၢ်ကူၣ်လီၤလံ လၢပကက့ၤထုးဒီးလိာ်ခဲလၢာ်ခဲဆ့လီၤ ဒီပုၢ်ဝဲၢ်, ပကထုးဒီးဖျၢၣ်ဖျၢၣ်ဖျၢၣ်လီၤ ကပာ်လီၤလၢတဲပူၤလီၤ ပကက့ၤထုးဒီးဒ် ပကက့ၤထုးဒီး ဒ့ဖိညၣ်ဖိကဆၢဖိကဒီဖိတကံၤဖိ ဘၢခၣ်မတၤလဲၣ် ဘျီဃီဃီလီၤ ဒီပုၢ်ဝဲၢ်. ကဲ ဒီပုၢ်ဒီဝဲၢ် ကွၢ်လံ, အဝဲဒၣ်အတဝၢ်ဒံးဘၣ်န့ၣ် ယဟဲက့ၤကွၢ်ဒၣ် ဘၣ်ဒီးဘၣ်ပာ်မ့ၢ်ယံၤဒီပုၢ်ဝဲၢ်နီၤ, ကွၢ်လံလံလံ ဒီပုၢ်ဝဲၢ် ကွၢ်လံကဒီး, ကဒီးဒီးဒီးကဒီး, ကဒီးနီၤ ကဒီးလဲၤလဲၤလီၤနီၤ ဒီပုၢ်ဝဲၢ်နီၤ, ဒီပုၢ်ဒီဝဲၢ်ကွၢ်ဖျါသ့ၣ်ညါဘၣ်နီၤ, ဒီပုၢ်ဒီဝဲၢ်နီၤ, ကဒီးကဒီး လံလံလံ ဒီးဒူၣ်နီၤ ဒီပုၢ်ဒီဝဲၢ်နီၤ, အတဲဟဲက့ၤဝါလီၤဒံး ဒီပုၢ်ဒီဝဲၢ်နီၤ ကွၢ်လံနီၤ, ယနၢ်ခိၣ်ထိးသ့ၣ်ဧါ ဒီးဒူၣ်နီၤ, တစၢ်ဘၣ်, မ့ၢ်ကဘၣ်ဘ့ဘ့ၣ်ဧါ, မ့ၢ်ဒီးမံၤဒံးဘၣ်ဒီးကဘၣ်နီၤ ဒီပုၢ်ဝဲၢ်နီၤ, မ့ၢ်ကွၢ်လၢမုၢ်ဝါဟီဒံး, အတချုးဝါဒံး ဘၣ်ဒီးတၢ်, မ့ၢ်ဘၣ်ဘ့ဘ့ၣ်ဧါနီၤ ဃီဝဲလံနီၤ ဒီပုၢ်ဝဲၢ်နီၤ, ဘၣ်တဘ့ၣ်ခံဘ့ၣ်, ထုးထီၣ်လၢ အဘၣ်လီၤဒ်မိၢ်နံၤသးဒီး, မ့မ့ၢ်မ့ၢ်ဒီးမံၤအီၤဒံးဘၣ်ဒီးကဘၣ်ဒီပုၢ်ဝဲၢ်နီၤ, န့ၣ် ကဒီးဖးဒိၣ်ဘ့ၣ်န့ၣ် မ့ၢ်ဖီၣ်န့ၢ်နီၤ ဖီၣ် ပၠးဝဲဒၣ်ဖးဒိၣ်ဘ့ၣ်န့ၣ်နီၤ, ဖီၣ်ပၠး, ဒီးဘၣ်ဆှးကဲတဘၢလၢမ့ၣ်အူမီၤတကးဒီး, န့ၣ်လၢ တၢ်ဘၣ်ဆှးသ့လဲၣ် ဖီၣ်န့ၢ်ဘၣ်, တန့ၢ်အီၤ, ယဖီၣ်န့ၢ်လံ, ယဆိကမိၣ်လၢယဖီၣ်န့ၢ်န့ၢ်အီၤ, ယကဖီၣ်န့ၢ်အီၤ, လၢပူၤလၢဒီဒူၣ်နီၤ, ဘၣ်ဒိးမံၤအီၤဒီပုၢ်ဒီဝဲၢ်နီၤ, ဘၣ်ဒိးမံၤအီၤနီၤ, တဒိးမံၤဘၣ်ဒီးအဝဲဟဲ, အဃုကျဲတဘၣ်ဒံးဘၣ်မး, ကဲနီၤ, ဆိကမိၣ်န့ၣ် ပက့ၤလူလီၤဖိက့ၤ ပကဒီဖိခဲကိးခဲတၢ်တဘျီညါ ပကဟ့ၣ်အီၣ်ဆိနီၤ ဒီပုၢ်ဝဲၢ်နီၤ, ဟ့ၣ်အီၣ် ယဆိကမိၣ်ဒီးအသးခုယံၤမးနီၤ, ပကဟဲဒိးအီၣ်ဂုာ်ဒီပုၢ်ဒီဝဲၢ်တဝီဒီး, ပကဟဲဒိးမံၤအီၤနီၤ ဒီပုၢ်ဝဲၢ် ကွၢ်လံဒီပုၢ်ဒီဝဲၢ်, သၢဘ့ၣ် ပကံနံၣ်ဖိ ဘၣ်ဒံးဘၣ်နီၤ, တၢ်မ့ၢ်ပကက့ၤထုးဒီးဖိခဲလၢာ်ခဲဆ့ဘျီဒီး အကဲပကက့ၤလူလီၤဃုပျၢ်ဃီလီၤ, န့ၣ်အါန့ၣ်စှၤခိးကွၢ်ကွၢ်နီၤ ဒီပုၢ်ဝဲၢ်နီၤ, ဘၣ်, သ့ၣ်ညါအုၣ်ဖီနၢမူမး ဒီပုၢ်ဝဲၢ်နီၤ, သ့ၣ်ညါအုၣ်ဖီလဲၤလဲၣ် ဒီပုၢ်ဝဲၢ် ကွၢ်ပၠးလၢဖျၢၣ်ဒ် ဒီပုၢ်ဝဲၢ် ဘၣ်ဘ့ၣ်ဘ့ၣ်လံဧါနီၤ, ဘၣ်, ဘၣ်လၢညါလံ, ဝါ, ဘၣ်ကဒီးယဲ, မ့ၢ် ဘၣ်ကဒီးယဲ ဘၣ်လၢညါလံ, တၢ်နါ, ဒီးမ့ၢ်ယံာ်ဒံးဘၣ်ဒီးကဘၣ်အါနီၤ ပုၢ်ဝဲၢ်နီၤ, ကဲပကစၢးလီၤန့ၢ်ဆၣ်ဖဲလီၤနီၤ, စၢးလီၤန့ၢ်, ဟဲဒီးလၢခံဒီးမံၤအီၤ, ယဆိကမိၣ်ဒီးမံၤဒ်န့ၣ်ဘၣ်ခးဒီးဒ်, ဆီဃံဆီညၣ်လီၤ ပမၤသံသိလီၤနီၤ, ဟဲဒီးမံၤအီၤလၢခံတဘျီနီၤ, တၢ်ဘျီညါ ပဟဲက့ၤကွၢ်တၢ်ဆိကဲး, ဝ့ဘၣ်လၢညါလံနီၤ, ဘၣ်ညါလံတဘိဒီးကဒီးနီၤ ဒီပုၢ်ဝဲၢ်နီၤ, ပကက့ၤလူလီၤဝံၤ ဘျီဒီး ပကက့ၤလူလီၤဖိလၢခဲကိးပျၢ်ဃီဃီလီၤ, ကဲဒီပုၢ်ဒီဝဲၢ်နီၤ, ဘၣ်ညါလံယဖျါန့ၣ်, ညါလံတကဒီးနီၤ, ညါလံတကဒီး, ညါလံဖိတဘိတကဒီး, ဆိကမိၣ်ဒီးအဖျၢၣ်အါလီၤဘၣ်အါလီၤ, ညါလံတလီၤအီၣ်ဝဲ, လၢခံဘျီဒီး ဘၣ်ဘ့ၣ်ဘ့ၣ်, ဝဲတၢ်ဖးမၤဆါလၢဖ့နီၤ ဒီပုၢ်ဝဲၢ်နီၤ, မၤဆါလၢဖ့န့ၣ် ကွၢ်ပၠးဒ်ကလိညါမးဒီး ဆီဃံတက့ၢ်န့ၣ်, မ့ၢ်လိညါလၢခံမၤလၢဖ့ဒ် ဘၣ်, ကွၢ်, ဘၣ်နၤ ဒီပုၢ်ဝဲၢ်နီၤ, လဲၤလဲၤဒီပုၢ်, ဘၣ်ဘၣ်ခါလဲၤလဲၤဒီပုၢ်ဝဲၢ်နီၤ, လဲၤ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 ဒီပုၢ်ဝဲၢ်, ပှၤဘၣ်တဘျုးဖျၢၣ်နီၤ, ဘၣ်ဃူဘၣ်ခါနီၤ ဒီပုၢ်ဝဲၢ်နီၤ, ပကက့ၤလူလီၤပျၢ်ဃီနီၤ, ကနၣ်နီၤ, ကက့ၤလူလီၤလၢ တၢ်မ့ၢ်ဖဲလီၤလၢဝံၤလၢဒီး မၤလၢဖဲန့ၣ်အတိၢ်တယံၤဘၣ်နီၤ, မၤလၢ တၢ်မ့ၢ်ဖီပံၤတဘၣ် အ့ၣ်ဘၣ်လၢလၢဘၣ်ကရီ ကဲ ဒီပုၢ်ဝဲၢ်နီၤ, ကွၢ်လၢတဖျၢၣ်မး, ဘၢတဖျၢၣ်ဝဲဟးလဲလိာ်ဒီး, မတၤဒုလီၤ, ဘၢတဖျၢၣ်ဟးမးဟး ဟးမးဟး ကွၢ်လၢဘၢတဖျၢၣ်ဟးလဲလိာ်လီၤ, မတၤဒုအိၣ်လဲၣ်သ့ၣ်ညါဘၣ်, ယထံၣ်တၢ်နီတမံၤဘၣ် အပူၤန့ၣ် လၢဖီလာ်န့ၣ် မတၤဒုအိၣ်လဲၣ်သ့ၣ်ညါဘၣ် ဒီပုၢ်ဝဲၢ်နီၤ, ဘၣ်ဒီး မတၤဒုလၢဝဲဟးလၢကိၢ်နၤ ဒီပုၢ်ဝဲၢ်နီၤ, ယဘၢဖျၢၣ်ဝဲဟးလၢကိၢ် ဘၢခါလဲၤလဲၤ ဘၢခါတဝါလီၤဘၣ်နီၤ, ဒီပုၢ်ဝဲၢ် ဝါဒၣ်, ကွၢ် ဆှၢမးတဘ့ၣ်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 , ဒီဒူၣ်, ကွၢ်လၢတၢ်ဖျၢၣ်အဝဲဟးလဲလိာ် တလဲၤဆိကမိၣ်သး, ဘၣ်ဘၢခါဖျၢၣ်, ဘၢခါဝါတဘူၣ်, အကဲဆွဲအါကလၢာ်ဒီပုၢ်ဝဲၢ်နီၤ, ဘၣ်ဘၢခါဖျၢၣ်နီၤ, ကဲပကက့ၤလီၤကွၢ်လၢလါဒီးနီၤ ဒီပုၢ်ဝဲၢ်နီၤ. တၢ်တနံၤညါဒီး လိၤပျိယၤသ့ၣ်ညါဘၣ် ဒီပုၢ်ဝဲၢ်, အီၣ်ဘၣ်အါယၤသ့ၣ်ညါဘၣ် ခိးကွၢ်ကွၢ်နီၤ ဒီပုၢ်ဝဲၢ်နီၤ. ပှၤဒီပုၢ်ဝဲၢ်, တၢ်တချုးဒုးကဒီးဖးဒိၣ်လဲၤလဲၤနီၤ, အဝဲဒုးယဒီးဘၢဒုး ဘၣ်ပှဲၤဘ့ၣ်လဲၣ်ဒုးသ့ၣ်ညါဘၣ် ဒီပုၢ်ဝဲၢ်နီၤ, ကဒီးဖးဒိၣ်ကျဲ ခီၣ်ပယါဒ်ဃ့ယၤနီၤ ဒီပုၢ်ဝဲၢ်နီၤ. ချုးဘၣ်, ထံယီၢ်လၢ ပှၤကဒီးတၢ်ဘ့ၣ်ပြံဘၣ် ဒီပုၢ်ဝဲၢ်, ပှၤတန့ၢ် တစးဘၣ်အိၣ်ဒၣ်, တၢ်ဘၣ်ဒီးလိလၢထံယီၢ်နီၤ ကဒီးဒိၣ်နီၤ. ထံယီၢ်ယၤဘၣ်မၤခံပူနီၤနီၤ. မ့ၢ်ဒီးမံၤဒုး ဝဲဘၣ်လၢညါလံဒံး ဖဲလဲၣ်, ထံဆး ထံဆး, ကဒီး တဘၣ်လဲၣ် ဒီပုၢ်ဝဲၢ်နီၤ, ကဒီးဖးဒိၣ်နီၤ ဒီပုၢ်ဝဲၢ်နီၤ, လဲၤလဲၤလဲၤ ဒီပုၢ်ဝဲၢ် ဘၣ်ညါလံတဘိန့ၣ်, ညါလံ ညါလံ, တသွါအါဘၣ်နီၤ ဒီပုၢ်ဝဲၢ်နီၤ, ခံဘိမး, ကဒီးနီၤ ဝဲဘ့ၣ်နီၤ, ကဲကဒီးကဒီး, ကဲပကမၤလီၤဆံဝံၤထံကဲနီၤ ဒီပုၢ်ဝဲၢ်နီၤ, လီၤတဲာ်, ညါလီၤတဲာ်, ဘၣ်ညါလံတဘိနီၤ ဒီပုၢ်ဝဲၢ်နီၤ, ညါလံတဘိဒီးကဒီးတဘ့ၣ် လၢဖျၢၣ်န့ၣ်, ကဒီးဖးဒိၣ်လဲၤလဲၤဒီး, တၢ်မ့ၢ်လၢဝါ, ဘၣ်ပူၤယၤသ့ၣ်ညါဘၣ်နီၤ, ကွၢ်ကဒီးဖးဒိၣ်အိၣ်နီၤ ဒီပုၢ်ဝဲၢ်လီၤ, ဘၣ်ဒီးမံလၢမုၢ်နၤနီၤ ဒီပုၢ်ဝဲၢ်, တဖျၢၣ်ဘၣ်ဘၣ်ဘၣ် ဒီပုၢ်ဝဲၢ်နီၤ, လၢဘၣ်လၢညါလံယဲဒၣ်, ဒီပုၢ်ဝဲၢ်, ကနၣ်ဒီး, နီၤ, လၢဃိတခါလၢဝါလီၤကဲ ယၤ, ကဲ ဒီပုၢ်ဝဲၢ် ကွၢ်လၢတၢ်တဖျၢၣ်, ဘၣ်ညါလံခံဘိနီၤ ဒီပုၢ်ဝဲၢ်နီၤ, အကဲဆၣ်လီၤဟီဒုးကစၢၢ်လီၤဟံၣ်ဖဲလီၤနီၤ, စၢၢ်လီၤဖဲန့ၣ်, စၢၢ်လီၤန့ၣ်လၢနီၤ, ကဲ ဒီပုၢ်ဝဲၢ် တၢ်တဖျၢၣ်ဒုး ဘၣ်တစူၤဖိ, ထံဆးလီၤယၤလီၤ, ကဲ ကဲ ဒီပုၢ်ဝဲၢ်, ပကက့ၤလီၤကွၢ်လၢလါဒီး ဆိကမိၣ်ဒုးအိၣ်ဒံးလၢအါဟီဒုး, ပကန့ၢ်အီၤဒံးတပူၤဒံး, သးခုဝဲ ပန့ၢ်အီၤတစဲးဖိလံနီၤ ဒီပုၢ်ဝဲၢ်နီၤ, န့ၢ်အီၤတစဲးဖိလံဒီး, ဘၣ်ကျီတၢ်ဒုးတၢ်ပျိလီၤ, ဆိကမိၣ်ဒုးဒုးကျီတၢ်ဒုးတၢ်ပျိ နကသ့ဒုးဖီဒုး ဆိၣ်ဃံကဒီးအိၣ်လံနီၤ ဒီပုၢ်ဝဲၢ်နီၤ, ကဲ ပကက့ၤလီၤကွၢ်ဖဲအဝဲလၢလါတစဲး, ဒီးပကကျီလၢတၢ်ဒုးတၢ်ပျိနီၤ ဒီပုၢ်ဝဲၢ်နီၤ, မၤတၢ်ဒုးတၢ်ပျိနီတဒု ဒီပုၢ်ဝဲၢ်နီၤ, ပကမၤကယဲၢ်ပျိတဒုနီၤ, ကယဲၢ်ပျိဧါ, ကဟီပျိဧါ, ယၤပျိဧါအိၣ်နီၤ ဒီပုၢ်ဝဲၢ်နီၤ, မၤကယဲၢ်ပျိနီတဘိဝဲ တၢ်သွံၣ်လဲၤလဲၤဒီး ဒီပုၢ်ဝဲၢ်, မ့ၢ်ပျိက့ၤတၢ်သ့ၣ်ညါဘၣ် ဒီပုၢ်ဝဲၢ်နီၤ, ယီၤထီၣ်ထီလံနီၤ, ယီၤထီၣ်ထီယါဘျီဒီး ကယၤတဘၣ်ဘၣ်နီၤ, အပျိကဂ့ၤဒံး ဒီပုၢ်ဝဲၢ်နီၤ, ပကအဲၣ်အီၣ်ပျဲဝဲမးနီၤ. ကယဲၢ်ပျိတဘိလံနီၤ ဒီပုၢ်ဝဲၢ်နီၤ, ပကသဲးခဲကိးနီၤ ဒီပုၢ်ဝဲၢ်နီၤ, ဘျီပကကျီအီၣ်ဒီး အဝဲ ကဟီပျိနီတဘိ ဒီပုၢ်ဝဲၢ်, ကဟီပျိနီတဘိခံဘိ, ကွၢ်တဲသွံၣ်အံၣ်နီၤ ဒီပုၢ်ဝဲၢ်, ယၤဘျီသ့ၣ်အီၤဒီးဒိၣ်နီၤ ဒီပုၢ်ဝဲၢ်နီၤ, ယၤဘျီသ့ၣ်အိၣ် ပကထီၣ်ကျီလၢကဟီဘျီနီၤ ဒီပုၢ်ဝဲၢ်နီၤ, လၢကဟီဘျီဒုးအါဒီးဝံၣ်ကဒိးကဲး ပှၤဒီပုၢ်ဝဲၢ်ဧၢ, ကဟီဘျီဒီးဆှုၣ်လဲၤလဲၤလီၤ ဒီပုၢ်ဝဲၢ်နီၤ, ပှၤကျီဘၣ်ကီကဲးနီၤ, ဆှုၣ်လဲၤလဲၤဒီပုၢ်ဝဲၢ်, ပှၤဝဲဒ်မၤကၠီကဂ့ၤယါနီၤ. ကျဲဖဲလီၤနီၤ, ဝဲဆှုၣ်လဲၤလဲၤလီၤ, ကျီပၠးဝဲဒ်, ဘျီကဝံၣ်ဃါဃ့, ကဟီဘျီနီၤ ဒီပုၢ်ဝဲၢ်နီၤ, ကဟီဘျီဒီးအီၣ်ဘၣ်နီတခီဒံးဘၣ်. က့ၤလီၤကွၢ်ဘၢတလၢဒံးက့ဘၣ် ဒီပုၢ်ဝဲၢ်, ဆိကမိၣ်ဒုးဘၢဒုးအကဘၣ်ဒံး, ဘၢခါဖျၢၣ်ခံဖျၢၣ်, ဘၢအီၣ်ဒံးလၢအါဒီး, လၢပကျီကယဲၢ်ပျီဝံၤလံနီၤ, ပကဖီဃုာ်ဒီးကဟီဘျီနီၤ ဒီပုၢ်ဝဲၢ်နီၤ, ပှၤကဟီမ့ၢ်အဆှုၣ်အါနီၤ ဒီပုၢ်ဝဲၢ်, ဆှုၣ်လဲၤလဲၤ ယကွၢ်ယကျီလၢအဒိၣ်ခိၣ်, ယသဲးဘၣ်ဒံးဘၣ်နီၤ, ဝဲဆှုၣ်လဲၤလဲၤလီၤ ဒီပုၢ်ဝဲၢ်, ကွၢ်ကွၢ်ကွၢ်, ဆိကမိၣ်ဒီပုၢ်ဝဲၢ်ဒီး ထံၣ်ဘၣ်ဝဲဒၣ်အိၣ်နီၤ, ထံၣ်ဘၣ်ဘၣ်ဒီးအိၣ်က့ ကွၢ်ကွၢ်နီၤ ဒီပုၢ်ဝဲၢ်နီၤ, ဆှုၣ်လဲၤလဲၤ, မၤဘူးဘူးဘၣ်ယဲ, ဘၣ်သဲးအီၣ်ကီကဲးနီၤ, ဘၣ်သဲးအီၣ်ကီယဲ ဘၣ်ကျီကီယဲ ဒီပုၢ်ဝဲၢ်နီၤ, တုၤလီၤအီၣ်န့ၣ်အီၣ်ဝံၤ, အီၣ်ဒံးဝံၤ ဆိကမိၣ်ဒံး, ဆှုၣ်လဲၤလဲၤနီၤ ဒီပုၢ်ဝဲၢ်နီၤ, တၢ်ခိၣ်လၢဆံးတခိၣ်နီၤ, ဆှုၣ်လဲၤလဲၤ, ဝဲလၢအဒိၣ်တခိၣ်အံၤ ဒီပုၢ်ဝဲၢ်, ကွၢ်ကွၢ်အံၤ ဆှုၣ်လဲၤလဲၤနီၤ, ဒီပုၢ်ဝဲၢ် ဆိကမိၣ်ဒီပုၢ်ဝဲၢ်တနီၤနီၤဒီး ကျီဘၣ်ဘၣ်အိၣ်ဝဲနီၤ, ဝဲဒီပုၢ်ဝဲၢ်နီၤ ဆှုၣ်လဲၤလဲၤနီၤ ဝဲ, မ့ၢ်နခိၣ်တဆံးကဲးနီၤ, အ့ၣ်ဘၣ်ဆူဝဲနီၤ, ဆံးကဲးနီၤ ဒီပုၢ်ဝဲၢ်နီၤ, ကျီဒိၣ်ခိၣ်ဆံးခိၣ်, မ့ၢ်ဒီးကယဲၢ်ပျိတဘိ, ကသဲးအီၣ်ကွၢ်ဒ်ပကွၢ်ပယါလၢကဟီဘျီဒ်မး အပျိအိၣ်ဒိးယၤနီၤ, မ့မ့ၢ်ကယဲၢ်ပျိန့ၣ် အပျိအိၣ်ဒိးနီၤ, မ့မ့ၢ်လၢဂ့ၢ်သူပျိန့ၣ် အပျိတဒိၣ်ဘၣ် ဒီပုၢ်ဝဲၢ်, ပဟဲကျီခီန့ၣ် ပကအဲၣ်လီၤကွၢ်ဘၣ် ဒီပုၢ်ဝဲၢ်နီၤ. ပှၤဒီပုၢ်ဝဲၢ်, တကျီလံၤဘၣ်ယဲဘၣ်နီၤ, ကျီလံၤဘၣ်ဘၣ်ကပှၤအဆှုၣ်အါမး, ကျီတချ့ယဲဘၣ်နီၤ. မ့ၢ်ပအဲၣ်အီၣ်ဝဲ, ပအဲၣ်အီၣ်ဝဲကယၤဘၣ်တပယၤတဘၣ်ယဲဘၣ်နီၤ, ဆိကမိၣ်ဒီး, ဒီပုၢ်ဝဲၢ်ဝဲဘၣ်နီၤနီၤဒီးအဲၣ်အီၣ်လံၤဘၣ်ဝဲလံနီၤ, အဲၣ်အီၣ်လံၤဘၣ်ဝဲဒီးသ့ၣ်ညါဒၣ်ဝဲဘၣ်အဲၣ်ဝဲကလဲၣ်ကန့ၣ်, အိၣ်ပှၤဒီးပတအဲၣ်အီၣ်လံၤဘၣ်ဒံးဘၣ်. ဆှုၣ်လဲၤလဲၤ, ပှၤပျိၢ်ဂ့ၤနၤနီၤ, မၤဘီၣ်အဘီၣ်ဘၣ်ဒီးယၤတဘၣ်ဘၣ်ဒီပုၢ်ဝဲၢ်, ခိၣ်ကၠီၣ်ထီဖဲလီၤ, ခိၣ်ကၠီၣ်ထီယၤဘျီပျိၢ်အိၣ်လၢၤဘၣ်ဃီယၤတဘၣ်ဘၣ်နီၤ ဒီပုၢ်ဝဲၢ်နီၤ, မၤလံၤအီၣ်ဘၣ်ယဲဘၣ်. ဘၣ်ပှၤထံဆါထံဆါလီၤဒီပုၢ်ဝဲၢ်, ဒီးမ့ၢ်ပျိၢ်အိၣ်ဒိၣ်ဒိၣ်ဘၣ်သ့, ဒီးမ့ၢ်ဆ့ကီး အဘီၣ်နီၤ, ဘီၣ်ဘီၣ်လီၤဒီပုၢ်ဝဲၢ်နီၤ, ဘီၣ်ဘီၣ်လီၤ, လီၤလၢ ဒီပုၢ်ဝဲၢ်ကနၣ်လီၤအံၤ, ထံဆါ ပကသဲးဒီးလၢဖးဒိၣ်တဘိထံဒီပုၢ်ဝဲၢ်, ဒိၣ်တဘိဆိကမိၣ်ဒီး, ပျိၢ်ကဒိးဝဲ, တၢ်သူဒိၣ်န့ၣ်နီၤ, သူဒိၣ်ပျိၢ်ဘၣ်ဒိၣ်ဝဲ. စုလဲၤလဲၤနီၤ, စုလဲၤလဲၤ စုသံၣ်, တၢ်တပူၤဒီးယပျိၢ်န့ၣ် ဖိလၢမး, တၢ်ဝဲဘိန့ၣ် အဝဲခိၣ်လၢၢ်လီၤလၢတၢ်ဖီလာ်နီၤ ဒီပုၢ်ဝဲၢ်ကျိာ်တၢ်ယၤ, တၢ်ဘိဟဲဒ်ကျိာ်န့ၣ်ဃ့ဒီးခိၣ်လၢၢ်, ဆိကမိၣ်ဒီးခိၣ်လၢၢ်ဒီး အကဝံၤယၤ ဆှုသံးသံးနီၤ. ဒီပုၢ်ဝဲၢ်, တဲအီၤလံဘၣ်ဘၣ်န့ၣ်, ကါလံ, ကါလံဒီး, ကါဒၣ်ဝဲတ့ၢ်, ဘီဘီလီၤနီၤ, ဘီပဲာ်လဲၣ်ဒီပုၢ်ဝဲၢ်နီၤ, ဝဲဒၣ် ထံဆး, လၢတတီၤဒီးထံဆးနီၤ ဘီကတၢၢ်တၢၢ်ဝဲဒၣ်, ဒီပုၢ်ဝဲၢ်, လီၢ်ခံဝဲနဘၣ်ကျီန့ၣ်ဒီးခီၣ်ထံးမ့ၢ်ထီ, လီၤန့ၣ်ခီၣ်ထံးထီဒီးပှၤဘီၣ်အိၣ်ဝဲနီၤ, ကျီန့ၣ်ခီၣ်ထံးတကျၢၤဒီး, ပှၤထံဆးနီၤ ဒီပုၢ်ဝဲၢ် ဘီၣ်ကျီကျဲးဝဲ, ထံဆးလီၤဒီပုၢ်ဝဲၢ်နီၤ, ဘီၣ်ကျီကျဲး, ကဲဒီပုၢ်ဝဲၢ်နီၤ, ပသဲးအီၤကဟီဘျိနီၤ, ပသဲးအီၤကဟီဘျိဝံၤလံနီၤ ဒီပုၢ်ဝဲၢ်နီၤ, ကဲ ပသဲးအီၤကဟီဘျိဝံၤလံနီၤ ဒီပုၢ်ဝဲၢ်နီၤ, ပဘၣ်က့ၤကွၢ်ဒံးပဘၢဒံးနီၤ, ပန့ၢ်အီၤကဟီဘျိဒီးတဘျုးဒုညါက့နီၤ ဒီပုၢ်ဝဲၢ်နီၤ, အကဲခံခိးလီၤနီၤ, လီၤလၢအဒိၣ်ခိၣ်ဒီးကဲကဲနီၤ, လီၤဒုးပကက့ၤသဲးလီၤဘူးဒီးပကယဲၢ်ပျိစဲး ဆိကမိၣ်ဒီးတၢ်ဒုၣ်တၢ်ပျိဒီးပပှဲၤဒံးအါလံ ဒီပုၢ်ဝဲၢ်နီၤ, လၢပက့ၤကွၢ်ပယါပဘၢခါကဘၣ်ယၤ, ခီဒုးပန့ၢ်ပၢ်တစဲးဖိလံ, လၢပသဲးအါလၢၤဘၣ် ဒီပုၢ်ဝဲၢ် ပသဲးဒုးကယဲၢ်ပျိ ကယဲၢ်ပျိဒီးကဟီဘျိဒီး, ဝံၤဒ်သိးသိးလီၤကသဲး ဒီပုၢ်ဝဲၢ်နီၤ. ကယဲၢ်ပျိဒီး, နသဲးအီၤဘၣ်မူဝဲ ဒီပုၢ်ဝဲၢ်နီၤ, ပှၤဆှုၣ်တအိၣ်, မ့မ့ၢ်လၢကဟီဘျိဟီဒုးအိၣ်ဒီးဆှုၣ်မး, ဒီးအဝံၤမး ဒီပုၢ်ဝဲၢ်နီၤ, အဝံၤဒိၣ်ဖဲလၢခါဒံးတသ့ၣ်ညါယဘၣ် ယအီၣ်ဒီးအဝံၤလီၤဝဲဒၣ်, ဒီးမ့ၢ်လၢကဟီဘျိဟီယအီၣ်ဘၣ်နီတဘျီဒံးဘၣ်, တကျီဘၣ်နီတဘျီယဘၣ် ဒီပုၢ်ဝဲၢ်နီၤ, ဆိကမိၣ်ဒုးကဘၣ်ဝံၤ ဘီပဲာ်လဲၣ်နီၤ ဒီပုၢ်ဝဲၢ်နီၤ, ဘီဘီလီၤဝဲ, ကမၤလီၤနီၢ်ခံကုာ်, ဘီကလဲၣ်, ဘီကျီကျဲး ဟီဘျိကယဲၢ်ပျိဘၢခၣ်ဝံၤလၢဝံၤဝံၤလီၤ ဒီပုၢ်ဝဲၢ်နီၤ, ဆိကမိၣ်ဒုး က့ၤဖီဃုာ်ဒီး ကဒီဒံးဧါ ဒီပုၢ်ဝဲၢ်. ဘီကျီကျဲးနီၤ, ပှၤဒီပုၢ်ဝဲၢ်ဝဲဒုး, ကယဲၢ်ပျိဒီးကဟီဘျိဒီးမတၤဒုးကဆၢဒိၣ်လဲၣ်နီၤ, ဆိကမိၣ်ဒီပုၢ်ဝဲၢ်လၢအီၣ်လံၤဘၣ်ဝဲဒုးကယၤဝဲဘၣ်, မ့မ့ၢ်လၢဝဲဒၣ်ဒုးကယဲၢ်ပျိဒီးပအီၣ်ဘၣ်မးနီၤ, မ့ၢ်လၢကဟီဘျိပတအီၣ်ဘၣ်နီတဘျီဒံးဘၣ် ဒီပုၢ်ဝဲၢ်နီၤ, ဆိကမိၣ်ဒီးပက့ၤအီၣ်ပျးဝဲဒ်, က့ၤစးကွၢ်ဒ်နီၤ ဒီပုၢ်ဝဲၢ်နီၤ, အကဲမတၤဒုးကဆၢဒိၣ်လဲၣ်နီၤ, ဘၣ်အီၣ်ကယၤအီၣ်ကယၤ နအီၣ်ဘျီနကယၤချုးဧါ, ဆိကမိၣ်ဆိကမိၣ်ကန့ၣ်, တၢ်န့ၣ်ပအီၣ်လီၤဒီးပမ့ၢ်မၤလီၤဘျီပကယၤဘၣ်ဒံး အကဲကယဲၢ်ပျိမးကဟီဘျိလံ, နီၤဒီပုၢ်ဝဲၢ်နီၤ, တနံၤညါဒီးတၢ်ဒုၣ်တၢ်ပျိဒီးနၢၤနၢၤလီၤနီၤ, ဝဲဒီးကယဲၢ်ပျိကဲကဟီဘျိယဲၢ်နီၤ ဒီပုၢ်ဝဲၢ်နီၤ, ကဲပတတဲအါလၢၤဘၣ် ပက့ၤလီၤကွၢ်ပဘၢခၣ်အီၤဒီပုၢ်ဝဲၢ်, အံၤပဘၢခၣ်ဘၣ်ကထူၣ်ဖျဲးဒီး, ဆိကမိၣ်ဒီးခါခါဒီး, ဘၢခၣ်ဒီးပန့ၢ်ဒီးဘျုးဒီးဘျုးထီၣ်တက့ၢ်နီၤ ဒီပုၢ်ဝဲၢ်နီၤ, တၢ်မ့ၢ်ဒ်လၢ ထံကျိပူၤဒီးပထုးထီၣ်ဒီး ဖးဖီမးတအိၣ်ဒံးဘၣ်. ဒီပုၢ်ဝဲၢ် လ့ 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 ဒ်လဲၣ်, ပၢ် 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 ဘၢခါလဲၣ်လဲၣ် နီၢ်ခုဘၣ်, ဘၢခါလဲၣ်လဲၣ်, ကဲ ဒီပုၢ်ဒီဝဲၢ်နီၤ, အဝဲဒၣ် ပကဟ့ၣ်ဒီးအဆၣ်ခီလီၤလီၤလီၤမးနီၤ, ဆိကမိၣ်ဒုး တၢ်တဖျၢၣ်ဒုး မ့ၢ်တဲလၢတၢ်တဲဒုး ပှၤသးပှၢ်မ့ၢ်တဲဒုး အီၣ်ဘျဲတဂၤနီၤ, ပှၤသးပှၢ်အီၣ်ဘျဲတဂၤ, ကဲဒီး ကဲပှၤ ဘၢခါလဲၣ်လဲၣ် တၢ်မ့ၢ်ဖိပြံလီၤနီၤ, ဒိၣ်ဘၣ်ဘၣ်န့ၣ် ဒိၣ်ဝဲသ့ၣ်ဒုး မိၢ်မိၢ်န့ၣ်ဒုးဒွးကဲ, ဘၣ်ဒီးမ့ၢ်မ့ၢ်တဖျၢၣ်, အိ ဘၢခါလဲၣ်လဲၣ် တဖျၢၣ်, ကဲထီၣ်တီၢ်နၤဝဲ, တဖျၢၣ်ဆါလၢဖံးနီၤ, အိ လူလီၤတၢ်လီၤဆံ, က့ၤက့ၤလီၤ, က့ၤက့ၤလီၤ, က့ၤက့ၤဒၣ်ဝဲ, ဘျုးဖျၢၣ်ညါဒီးနီၤ, တဖျၢၣ်ဆါလၢဖံးနီၤ ဒီပုၢ်ဝဲၢ်နီၤ, ကဲကဲဒီပုၢ်ဝဲၢ်နီၤ တဖျၢၣ်ဒုးဘၣ်တပူၤညါ, ပှၤမ့ၢ်ဘၣ်ကကးကိးဖျၢၣ်ကိးဖျၢၣ်ဒုးနီၤ, ပဝဲဒုးတၢ်နံၤညါဒုး ကးကး ယအဲၣ်ဒိးအီၣ်လံဒီးယဲ, ကကွၢ်တၢ်မၤတဘၣ်ဖးဖီဒံး, ဖးဖီမးတအိၣ်ဒံးဒီပုၢ်ဝဲၢ်, ကဲ တဲအါလၢၤဘၣ် ပက့ၤလီၤကွၢ်လၢလၢ်နီၤ ဒီပုၢ်ဝဲၢ်နီၤ. ဘၣ်ဘၣ်ဘၣ် ဒီပုၢ်ဒီဝဲၢ်နီၤ, ဒီးဘၢခါနီၤ, ဒီးဘၢခါ ဒီပုၢ်ဒီဝဲၢ် ကွၢ်လံ, ဘၣ်ဘၣ်ဘၣ်, ကဒီးဘၢခါ ကဒီးဘၢခါနီၤ, ထံဆးလီၤယၤ, ကဲ ပကစၢးလီၤဟဲဆါနီၤ ဒီပုၢ်ဝဲၢ်နီၤ, ဟဲအီၣ်ဒၣ်ဝဲ, ပကဟဲဒိးဒီးလၢခံဒီး အီၣ်ဘၣ်လံနီၤ. အီၣ်ဘၣ်လံ, ဘၢခိၣ်ဘၢခါညါလံပျိကအိၣ်ဖဲ ပကစၢးလီၤဟဲဆါဒီးအီၣ်ဘၣ်န့ၣ်နီၤ. ဘၣ်ကဒီးလဲၤလဲၤလီၤတဖျၢၣ်, မ့ၢ် ကဒီးလဲၤလဲၤဒီပုၢ်ဒီဝဲၢ်, ဝါ တစးယဲၢ်ဘၣ် လိၣ်မိၢ်, လ့ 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 ဒီပုၢ်ဝဲၢ်, ကဒီးလဲၤလဲၤ, ပကစၢးလီၤဟဲက့ၤဆီဃံမီၤနီၤ, အိၣ်တီၢ်ဒံး အိၣ်တီၢ်ဒံး, လ့ လ့ ဒီပုၢ်ဝဲၢ်ကွၢ်, ကဒီးလဲၤလဲၤနီၤ, လဲၤဒံး, ကဒီးလဲၤလဲၤ, ကဒီးလံနီၤ, မုၢ်ဆါဂၤသ့ၣ်ကဒီးဘၣ်မး, တဲမးကဒီးတဘၣ်. မုၢ်ဟါကဘၣ်အါဒံးကါ, မုၢ်ဟါဘၣ်အါ, အံၤလိၣ်အံၤပူယဲဒီး, လိၣ်အံၤပူယဲ, လၢအပူ, အန့ၣ်တၢ်မံမံၤယါ နတၢ် သ့ၣ်ညါဘၣ် ဒီပုၢ်ဝဲၢ်အိၣ်လၢခိၣ်လီၤလါဒံး, နပာ်လၢခိၣ်လီၤလါဟီဘျီဒၣ်, ကမိၣ်တဲ, ဘၣ်တၢ်နီတမံၤဘၣ်, အီ ဘၣ်ဘၣ် ဘၣ်ကဒီးတဘ့ၣ်, ဘ့ၣ်, ဘၣ်တဘ့ၣ်လီၤဝဲ, ဆီဃံတလိၣ်တဘ့ၣ်နီၤ, ဆီဃံတလိၣ်န့ၣ်ကပာ်လီၤန့ၢ်က့ၤန့ၣ်နီၤ. ဘၣ်တဘ့ၣ်လီၤ ဒီပုၢ်ဝဲၢ်, သ့ၣ်ညါဘၣ် ဒီပုၢ်ဝဲၢ်ကွၢ်ဖျါဖျါဘၣ် သ့ၣ်ညါတၢ်ပူၤပူၤဒိၣ်လၢ တၢ်ပူၤဖးဒိၣ်ဘၣ်ကဒီးတဘ့ၣ်နီၤ, ဘၣ်တဘ့ၣ်. ဝါ, သ့ၣ်ဆးနၤ ဒီပုၢ်ဒီဝဲၢ်, သၢဖျၢၣ်, သၢဖျၢၣ်ဒုး, ဘၣ် လဲၤလဲၤ ဒီပုၢ်ဝဲၢ်, ဘၣ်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 , အနၢ်လီၤနီၤ ဒီပုၢ်ဝဲၢ်နီၤ, မၤဆါလၢဆီဃံလီၤ တၢ်ခါ ဒီပုၢ်ဝဲၢ်နီၤ, ဘၣ်ကဒီးဖးဒိၣ်ဖးဒိၣ်မး, သ့ၣ်ဆးန့ၣ်န့ၣ်, ဆွဲယဲကဒီးယဲနီၤ ဒီပုၢ်ဝဲၢ်နီၤ, ကဒီးဖးဒိၣ်ခံဘ့ၣ်, လဲၤဖျဲၣ် ဒီပုၢ်ဝဲၢ်, လဲၤဖျဲၣ် လဲၤဖျဲၣ်, လဲၤဖျဲၣ်နီၤ ဒီပုၢ်ဝဲၢ်နီၤ, ကွၢ်ကွၢ်ကွၢ်, ညါလံတဘိကဒီးတဘ့ၣ်နီၤ ဒီပုၢ်ဝဲၢ်နီၤ, ညါလံတဘိကဒီးတဘ့ၣ်, တနါလီၤနီၤ, လဲၤဖျဲၣ်မး ဘၣ်တၢ်မံမံၤဝဲ, ဘၣ်ဘၣ်ပျဲလီၤ, ဘၣ်တၢ်နီတမံၤဘၣ်ပျဲလီၤ, ဘၣ်ကဒီးခိၣ်ဆံးလဲၣ်, ဘၣ်အါ, ညါလံလဲၤလဲၤ ဒီပုၢ်ဝဲၢ်ဧၢ, ဝဲပကစၢ်လီၤဟဲက့ၤဆါမး, ကွၢ်လၢညါလံ ဒီပုၢ်ဝဲၢ်, ခံဘိ, ကွၢ်ဖျါသ့ၣ်ညါဘၣ်နီၤ ပကပျၢ်လီၤက့ၤလီၤနီၤ ညါလံခါ, ညါလံဘိဒုးတၢ်, ခံဘိညါ, ထံၣ်ထီၣ်နီတမံၤ, ကွၢ်နီၤ ဒီပုၢ်ဝဲၢ်နီၤ ပပျၢ်လီၤကဒါနီၤ, အိၣ်ဒိၣ်ထီၣ်ဒၣ်ဝဲ မ့ၢ်အသ့ၣ်မညီခါဃၢၤမ့ၢ်န့ၢ်ဝဲအကဲနီၤ, က့ၤလီၤဒီး နီၤ, အနီၢ်ဆံးဒီးနီၤ, ဝံၤ, ဝဲဝဲလ့ၣ်မး, ပုၢ်ဒီးဝဲၢ် ခံဖျၢၣ်, ဝဲလဲၣ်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  ဒီပုၢ်ဒီးပကိးဒီးဒ်နီၤ, ဝဲတၢ်ဒီး ဖးန့ၢ်နၤနီၤ, ဝဲဒီပုၢ်ဒီဝဲၢ်ဧၢ, အကဲဆါလီၤဒီး ပကစၢ်လီၤဟဲကဒါဒီး လၢကဟဲအီၣ်ထီၣ်ဝဲနီၤ, ဝဲလဲၣ်ဒီပုၢ်ဒီဝဲၢ် ဘၢခၣ်လဲၤလဲၤ, ဒီးပာ်က့ၤညါလံပာ်က့ၤ, လဲၤလဲၤဖျဲၣ်သ့ၣ် ဒီပုၢ်ဝဲၢ်ဘၣ်က့ၤလီၤ ဒီပုၢ်ဝဲၢ်ဖျဲၣ်, ဘၢခၣ်လဲၤလဲၤက့ၤလီၤနီၤ, ပှၤထံဆးလီၤယၤ, ကဲဒီပုၢ်ဒီဝဲၢ်နီၤ အိၣ်ဒံးလွံၢ်ဖျၢၣ်ဒံးနီၤ, မ့ၢ်ဘၣ်ကဲကိးဖျၢၣ်ဒဲးနီၤ, ဆိကမိၣ်ဒီး အိၣ်ထီၣ်ဒံးအဖျၢၣ်ပှဲၤဒီး ပကန့ၢ်အီၤတစိၤဒံး ခံဖျၢၣ်က့ၤလီၤ ခံဘၣ်ယီၤကိးဖျၢၣ်ဒီး, ယဘၣ်ဘၣ်လီၤ တထံၣ်အဘၣ်တၢ်နီတမံၤ, တဘၣ်တၢ်နီတမံၤဧါ, အဘၣ်တၢ်နီတမံၤဘၣ် ကဲလီၤလၢထံဘၣ်ယီၤန့ၣ်, ဘၣ်ကဒီၣ်ဝဲ ကဒီၣ်ဘၣ်ဒီး ဘၣ်ဒီး ဖးဒိၣ်, လၢဖျၢၣ် ထံဘၣ်ယီၤ, ဝါ, ဒိးန့ၢ်မးတၢ်လၢာ်လီၤ, နနီၢ်ခွဲးဘှဲနီၤ, ယီၤကလၢာ်ဒီး ဘၣ်မုာ်ဒီးဒူမုာ်အၢ, မ့ၢ်အီၤ, ဝိဝိ ညါလံဖးဒိၣ်ခံဘိ, ဖးဒိၣ်နီၤ ဒီပုၢ်ဒီဝဲၢ်နီၤဝဲဒုး, ကဲသီသီ, တၢ်ဘၣ်ဒီးညၣ်က့ၤကွ့ဝဲနီၤ, ပကစၢ်လီၤက့ၤအီၤဆၢဖံနီၤ ဝဲ ကအီၣ်က့ၤဖးဒိၣ်ခံဘိယၤဝဲ, ဒီးကဒီၣ်ယဲနီၤ, ထံဆါလီၤယၤ, လၢန့ၣ်ဖျၢၣ်သ့ၣ်ဘၣ်ယဲနီၤ, ပာ်လီၤမ့ၢ်အဖျၢၣ်ဒုးနီၤ, ပာ်လီၤမ့ၢ်အဖျၢၣ်ဝံၤလီၤနီၤ, ဖိဆံနီၤ, ဖျၢၣ်ဖးဒိၣ်နီၤ ဒီပုၢ်ဝဲၢ် ဒီပုၢ်ဝဲၢ် ကွၢ်လၢကဒီၣ်လဲၤလဲၤယဲလီၤနီၤ, ဘၣ်ဘ့ၣ်ခံဘ့ၣ်ယဲ, န့ၣ်နီၤ ဒီပုၢ်ဝဲၢ်ကဒီၣ်ဖးဒိၣ်နီၤ, တနၤနီၤ, ဟဲက့ၤဆါနီၤ ထံဆါလီၤ, ထံဆါလီၤ, ဒိၣ်နီၤ, အဝံၤဝံၤလီၤဝဲ, အိၣ်ထီၣ်ဒံးဘျုးဖျၢၣ်ဒံး ဆိကမိၣ်ဒီး, ကဘၣ်ဒံး ကဘၣ်ဒံး, ဒီပုၢ်ဝဲၢ်နီၤ, ကဘၣ်ဒံးဘျုးဘိဒံး, ဘျုးဘ့ၣ်ဒံး, တမ့ၢ်တဘၣ်ကဲလီၤဒီး ကဖိဒံး, ကကွၢ်ဒံးအဝဲဒံးဒီပုၢ်ဝဲၢ်, အိၣ်လၢဖိဆံးလၢဖျၢၣ်ယဲၢ်တၢ်တလီၤ ဘၣ်, ဘၣ်ဘၢတဖျၢၣ်, ဘၢခၣ်တဖျၢၣ်နီၤ ဒီပုၢ်ဝဲၢ်နီၤ, ဘၢခၣ်ဖးဒိၣ်ယဲၢ်လီၤ, ထံဆါလီၤနီၤ, နမ့ၢ်တဘၣ်ဘၣ်ဒံး, ပက့ၤလီၤကွၢ်, တၢ်တဖျၢၣ်ဒီးဘၢခၣ်နီၤ ဒီပုၢ်ဝဲၢ်နီၤ, ဘၣ်ဘၢခၣ်တစးဖျၢၣ်ယဲၢ်ဘၣ်နီၤ, ဘၢခၣ်လဲၤလဲၤလီၤ ဒီပုၢ်ဝဲၢ်, အဝံၤဝံၤလီၤနီၤ, အဝံၤဝံၤဝဲန့ၣ်, အိၣ်ဒံး အိၣ်ဒံး ဒီပုၢ်ဝဲၢ်နီၤ အိၣ်ဒံး ဘၣ်, တၢ်ဘၣ်ဒိးမံဝဲ, နဲဟဲဒိးတၢ်, မုၢ်ဝါထီၣ်ကၠိဖိဟဲက့ၤကွၢ်ယဲၢ်လီၤဘျီ တၢ်ဘၣ်အါယဲၢ်ဘၣ်နီၤ, ဘၣ်ဘၢခၣ် ဘၣ်ကဒီတဘ့ၣ်, ကဒီတဘ့ၣ်ဒီးဖးဒိၣ်ဒၣ်နီၤ, ကဲဒံး ကဲဒံး, ဘၣ်ကဒီတဘ့ၣ်လီၤ ပှၤညါလံခံဘိန့ၣ်, မူတဲ, ဒီဒူၣ်ဒီဒူၣ်ဒီပုၢ်ဝဲၢ်လီၤ, မ့ၢ်အီၤ, ဆွဲဝါလီၤတဒ့ဘၣ် ဆွဲကရံးဝဲဒၣ် ဆိကမိၣ်သးတၢ်ဘၣ်ဒီဒူၣ် ကွၢ်ကွၢ်လၢဆွဲလဲၤလဲၤအဖိလါဒီး ဒီပုၢ်ဝဲၢ်, တၢ်ပူတပူ တၢ်ပူကဘၣ်ဟး, အဘၣ်ဒံးအဘၣ်ဒီဒူၣ်နီၤ ဘၢခၣ်က့ၤကဒီးန့ၣ်နီၤ, ဆွဲဝါဝဲန့ၣ်ဘၣ်နီၤ တၢ်ပူဟးနီၤ, ကဲ, ဆွဲဖးဒိၣ်တဘ့ၣ်နီၤ ကဘၣ်, နီၤ, ဖီဒ့ဒီး, နဖီဒ့ဒီး, အံၤ, ထံဧါ ဒီပုၢ်ဝဲၢ်, ယဲ အံၤ ဘၢခၣ်လဲၤလဲၤထုးအီၤဒီး, အံၤ ဘၢခၣ်စံၣ်လဲၤလဲၤ, ဆွဲမၤဝံၤလၢၤဘၣ်ယၤ, မၤလၢၤတဂ့ၤ အံၤ ဘၢခၣ်စံၣ်လဲၤလဲၤ, မ့ၢ်ဒီးမံဒီးအန့ၣ်ပူဝဲနီၤ, ဘၣ်ဒီဒူၣ်နီၤ, ဆွဲနီၢ်ဆံးကျါ ဆွဲဝါလီၤဒဲးနီၤ ဆွဲနီၢ်ဒိၣ်ကျါဝါလီၤဒဲးဘၣ် အဝဲကဲတၢ်ပူၤလၢကိဒီးဝဲ, ယဆိကမိၣ်သးလၢအကဲ, ဆွဲအိၣ်ဒီးနီၤ, ဆွဲ, ဆွဲအနီၢ်ဆံးအဝါလီၤဝဲန့ၣ်, ကဲပကပာ်လၢနဆါဖဲနီၤ ဒီပုၢ်ဝဲၢ်နီၤ, အီၣ်ဘၣ်ဘျုးသီ, ပူညါနီၤ ဒီပုၢ် ဝဲၢ်နီၤ တပူညါနီၤ ဝဲဒုး, အါလီၤဒီး တၢ်ဖျၢၣ်ဒုး, လီၤဧါ တၢ်ဒုးလွံၢ်ဖျၢၣ်ဒံး ဒီပုၢ်ဝဲၢ်နီၤ, ဘျီဒုးလွံၢ်တၢ်ဖီလာ်န့ၣ် ဘျုးဖျၢၣ်ဒံး ဘၣ်ယၤ, မ့ၢ်ဘၣ်ပာ်ဖှီၣ်သၢ, ဆိကမိၣ်လၢတၢ်ဖျၢၣ်ကဘၣ်အါ, ဘၣ်ကဒီဖးဒိၣ်တဘ့ၣ်လီၤ ဒီပုၢ်ဝဲၢ်, ဒီဖးဒိၣ်တဘ့ၣ်, တနးနီၤ, ဂ့ၤလံ, အီၣ်ဘၣ်ဒံး အီၣ်ဘၣ်ဒံး, ပှၤကဒီလဲၤလဲၤဒီး, အတဝါလီၤဒံးဘၣ်, ဘၣ်ဒီး, မ့မ့ၢ်မ့ၢ်မၤဘၣ်ဆၣ်လၢဆီဃံတၢ်ဘ့ၣ်ဘၣ်ဒီးကဝါအါနီၤ, ဘၣ်တဘ့ၣ်လီၤဒီး, အဆၣ်လၢလံဒီး, ဆၣ်လၢဒီး ဆၣ်လၢဖံးဒံးဒီး, လၢကဲ, လၢလၢ်န့ၣ်အီၣ်တၢ်ဒ်လွံၢ်ဖျၢၣ်ဘၣ်, လွံၢ်ဖျၢၣ်ဘၣ်ဒီး, လီၤကွၢ်လၢတၢ်ဖီလာ်နီၤ ဒီပုၢ်ဝဲၢ်နီၤ အိၣ်ဒံးနီၤ ဘျီပကက့ၤတ့အီၣ်လိၤလီၤ ပက့ၤတ့အီၣ်ဒီး, ကဟီပျိကယဲၢ်ပျိဝံၣ်မး ဒီပုၢ်ဝဲၢ်နီၤ, က့ၤတ့အီၣ်တကိးဟီဝဲ, အီၣ်ဘၣ်လံ, ဘၣ်လၢညါလံဘျုးဘိဒီးတနံၤညါ, ကဲလံဒီပုၢ်ဝဲၢ်, ဖီဒ့ဘီခီန့ၣ်ဘျုးဘ့ၣ်, က့ၤလီၤ က့ၤလီၤဒီပုၢ်ဝဲၢ်နီၤ, ကွၢ်ဒီပုၢ်ဝဲၢ်, ဝ့ၢ် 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 ဝ့ၢ်, ဒုးလီၤ, ညါလံ ညါလံ ညါလံ, ဝါ, ခံဖျၢၣ်န့ၣ် ဂ့ၤဆဲးကၠီၤတုၤလီၤသးဖးယံၤ ဟဲက့ၤအိၣ်က့ၤလိၣ်ကီလီၤဒီး, ခံဖျၢၣ်လၢလီၤဒီပုၢ်ဝဲၢ်, လ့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 ဒီပုၢ်ဝဲၢ်, ညါလံဘၣ်ခံဖျၢၣ်လၢလီၤဝဲ, စ့စ့လီၤ, တၢ်တဖျၢၣ်ခံဘိ, တဖျၢၣ်ခံဘိ, ဖျၢၣ်ခံဘိလီၤဒီပုၢ်ဝဲၢ်နီၤ, အဘၣ်တဆွဲဘ့ၣ် အကဲဆၣ်ခီဒီးပကစၢ်လီၤဟဲကဒါမးနီၤ, ဘျီတကိးကဟဲအီၣ်က့ၤဝဲနီၤ, ကဲဒီပုၢ်ဝဲၢ်လ့လ့လ့, ကဒီဖးဒိၣ်တဘ့ၣ်, ဆွဲတဘ့ၣ် ဘျီဒုးညါလံခံဘိနီၤ, ထံဆးလီၤယၤ, ကဲဒီးနီၤ, ကဲဝဲသု, လ့လ့ဒီပုၢ်ဝဲၢ်လ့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 , ညါလံဖျိ, ညါလံဖျိ လီၤတဲာ်, ဖီညါလံမိၢ်နံၤသးလီၤ ဒီးဘၣ်တကဒီယဲၢ်, ဒီပုၢ်ဝဲၢ်နီၤ, ကဒီခံဘ့ၣ်ညါလံခံဘိလံခါအံၤ, လၢဝဲခါညါလံခံဘိဒီးကဒီတဘ့ၣ်ဆွဲတဘ့ၣ်, ကဲလံ အိၣ်တၢ်ဒ်, ကဲလံ, အိၣ်တၢ်ဒ်ထံလီၤဆူလီၤန့ၣ်, ကဒီဒုးဘၣ်ဆိကမိၣ်, ကဒီအါ, အိၣ်တၢ်ဒ် အိၣ်တၢ်ဒ် အပှၤ ပှၤ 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 ပှၤ, တၢ်တဘိအံၤဒုး ဖးန့ၢ်ဒီပုၢ်ဝဲၢ်, တၢ်တဘိအံၤဒုး မိၢ်ပှၢ်တဲတဲ ပြံဘၣ် ဒိၣ်ကတၢၢ်လီၤဘၣ်ဒီး, အဘၣ်ဒၣ်ဒ်အဖိဘျဲလီၤနီၤ, အဘၣ်အရၤလီၤ, ဒီပုၢ်ဝဲၢ်ဧၢ, ကွၢ် ဟဲကဝဲလီၤန့ၣ် ထံၣ်ထဲဖိလီၤနီၤ, ဘၣ်ဃုာ်ဒီးမိၢ်ပှၢ် ဘၣ်ဃုာ်ဒီးမိၢ်ပှၢ်ကၢအီၣ်သ့နီၤ ဒီပုၢ်ဝဲၢ်နီၤ, မ့မ့ၢ်မိၢ်ပှၢ်မ့ၢ်ဘၣ်ဘၣ်ဒီး မ့ၢ်ဘၣ်ထဲဖိဒီးပျၢ်ကွံာ်လီၤ, အိၣ်ဝံၤဆိကမိၣ်ဒုး ထံဆးလီၤယၤ တၢ်ဘိဒုးဖးဒိၣ်နီၤ, ဒိၣ်ကတၢၢ်လီၤဝဲ, ထံဆးဒီပုၢ်ဝဲၢ်, အိၣ်တၢ်ဒ်ခံဖျၢၣ်ဒံးဒီး ဒီပုၢ်ဝဲၢ်နီၤ, အိၣ်တၢ်ဒ်ခံဖျၢၣ်ဒံး, ပှၤဒီပုၢ်ဝဲၢ်, သ့ၣ်ဖူဖူအံၤဒုး လၢပဟဲကဝဲတၢ်တဘျီ ဝဲတလီၤစုတဘၣ် မဟါဟီၣ်ခိၣ်ဟူးန့ၣ် ဝဲလီၤစုပီၤနီၤ, ဟီၣ်ခိၣ်ဟူးဒ်အဝဲလီၤစုပီၤဒီး, အိၣ်တၢ်ဒ်ခံဖျၢၣ်ဒံး ဒီပုၢ်ဝဲၢ် လၢခံလီၤဆူလီၤ, ဝဲလံဘိတပြံၤဘၣ် ကူၣ်ဘၣ်လီၤဃီ, ဟးဒီးဘၢယဲ, ပတၢ်သၢဖျၢၣ်, ဒီးပဆဲးလီၤပှၤတၢ်တၢ်ခံဖျၢၣ်, ဝံၤကဒီးဖးဒိၣ်အိၣ်, တဝၢ်လီၤတၢ်ပူၤဒံးဘၣ်သ့ဒီပုၢ်ဝဲၢ်, ယံၤဘၣ်ခါလဲၣ်လဲၣ်, ဘၣ်ခါလဲၣ်လဲၣ်, ဘၣ်မတၤလဲၣ်သ့ၣ်ညါလီၤဘၣ်ဒီပုၢ်ဝဲၢ်, ဘၣ်ခါက့ၤဆွဲက့ၤ, ဘၣ်ကီးဖျၢၣ်ဒဲးလီၤ, ဝံၤဖျၢၣ်လီၤကဲလီၤ ကဒီးလဲၣ်လဲၣ်, မ့ၢ် ကဒီးဘၣ်အါမးဖျၢၣ်, ကွၢ်ထံဆးဒီပုၢ်ဝဲၢ်, နမ့ၢ်ဒၣ်ဖျၢၣ်ဒီးအဘၣ်ဘၢခါမး, ဘၢခါဖးဒိၣ်နီၤ, ဘၢခါသ့ၣ်အီၣ်ဝံၤဒီး, ဝဲကဒီးဘၣ်ဒီး, အကဲဆါလၢပကစၢၢ်လီၤက့ၤမးဒီပုၢ်ဝဲၢ်နီၤ, ပကစၢၢ်လီၤဟ့ၣ် အီၣ်က့ၤဒၣ်ဝဲ, ဒီပုၢ်ဝဲၢ်နီၤ, ကွၢ်ကွၢ်ကွၢ်ဒီပုၢ်, ဘၣ်တပူၤညါအံၤ, ဖးဒိၣ်, ထံဆးလီၤယၤ, ကနၤလီၤ, လ့လ့ဒီပုၢ်ဝဲၢ်နီၤ, လ့ဖျၢၣ်လီၤတံၢ်ရၣ်ဒီးကဲဒီး ကဒီးတစးဘၣ်, ကွၢ်ကွၢ်, ကဒီးလဲၣ်လဲၣ်, တၢ်ဘၣ်လၢပတၢ်ဃံဖျၢၣ်န့ၣ်လီၤ, ကနၤ ကနၤ ကနၤ, တၢ်ဃံဖျၢၣ်ပပာ်လီၤန့ၢ်က့ၤပှၤဘၢဖဲလီၤ, ဝါ, ဘၣ်ဒ်လီၤ, ဒီဒူၣ်, ဒ်လီၤ, ဘၣ်ဘၣ်မတၤဒု မတၤဒု အကဒီးထီၣ်လၢ, ဒီး ကဲပမ့ၢ်ဒိးလီၤခါန့ၣ် ကဲကသံကၠိမီၤလီၤ, ဒီပုၢ်ဝဲၢ်နီၤ ဒီဒူၣ်နီၤ, ကဲလံဒီပုၢ်ဝဲၢ်ဧၢ, တၢ်ဖျၢၣ်ဒ်ပကလိလီၤဖဲလီၤနီၤ, ကဲပတၢ်မီၤလီၤ, ဖံဆးလံဒီပုၢ်ဝဲၢ်, လီၤတ့ၢ်လံ, ပစံးလီၤဟ့ၣ်ကဒီး, တၢ်ဖံးတၢ်ကွဲလီၤ, အီၣ်ဒၣ်ဝဲလံ, ကဲဒီပုၢ်ဝဲၢ်ဖဲပကွၢ်လၢာ်လံနီၤ, ပကက့ၤသ့ဃၢၤဝါဆှံဝံၤလီၤ, ဆိကမိၣ်ပမ့ၢ်သ့အီၣ်ဖဲတၢ်လီၢ်ဒီး အဝဲသီဒိၣ်မးနီၤ ထံလီၤဆူနီၤ, ထံလီၤဆူယဝဲသီဒိၣ် ပကက့ၤလီၤတ့ၢ်တၢ်ခဲလၢာ်က့ၤ လၢလံ ဒီပုၢ်ဝဲၢ်ဧၢ, ပကက့ၤလူလီၤဖှိၣ်လီၤ, ပက့ၤကွၢ်ပယါ ပကန့ၢ်ဖးအါယါတနံၤညါ, ဒီးလၢဘၢဒီး ဘၢတတဲဒီပုၢ်ဝဲၢ်ဒီး, တဲလၢၤဘၣ် ပက့ၤလီၤကွၢ်, ပက့ၤလီၤသ့ကဝါထံလီၤဒီပုၢ်ဝဲၢ်. ကဲ ဒီပုၢ်ဝဲၢ် ပကဟဲက့ၤလူလီၤပတၢ်ဖိၣ်ဃူဖိၣ်ဃါလီၤနီၤ, ပှၤလံ ကွၢ်ဘၢခါလဲၣ်လဲၣ်ဒီပုၢ်ဝဲၢ်တဖျၢၣ်, ဘၣ်တစးယဲဘၣ်နီၤ, ဘၣ်တၢ်နီၢ်ဆံးတနီၤနီၤ ဒီပုၢ်ဝဲၢ်နီၤ တၢ်မ့ၢ် ဘၢခါလဲၣ်လဲၣ်, ဝါ, ဘၣ်ကိးဖျၢၣ်ယဲဘၣ်ဒီပုၢ်ဝဲၢ်, ဘၣ်ဒုးဘၣ်ဘူးကကိးဖျၢၣ်အီၤနီၤ, ဆွဲၣ်သ့ၣ်ဘၣ်လီၤဒီပုၢ်ဝဲၢ်, ဝဲ ညါလံလီၤ, ဆါလီၤဒီပုၢ်ဝဲၢ်, မ့ၢ်ထုးထီၣ်ဘၣ်ဘၢလၢာ် တနီၣ်ဘၢလီၤန့ၢ်လၢာ် ယမါတဘၣ် တဝ့ၤဒုးစံၣ်ဘၣ်, တဝ့ၤဒုးစံၣ်ဘၣ်, တနၢ်ဒီးနီၤ, ဘၣ်ဃးလၢနီၢ်စဲးတဘၣ်အံၤ, ဒီပုၢ်ဝဲၢ်တၢ်ဖးဒိၣ်ဖိ, တၢ်တဘှံးလၢဟဲဝဲဒၣ်ထံၣ်လံနီၤ, ပှၤပှၤ, အအီလၢဆီဃံနီၤ, တနၢ်ဒီး, ကဲ ဒီပုၢ်ဝဲၢ်, ဘၣ်ထံဆါလီၤတနံၤညါ, အီဘၣ်လံနီၤ, တၢ်တဘှံးဒုးယအဲၣ်လံ, ကဲလံဝဲဒုး အမ့ၢ်ကီနီၤ တၢ်တဖျၢၣ်ဘၣ်တဘ့ၣ်လီၤ, ဘၣ်နီၤတဂၤနီၤနီၤ, ကွၢ်မ့ၢ်လၢတၢ်တဖျၢၣ်, ကဒီလဲၤလဲၤ, ကဲမ့ၢ်တၢ်တဖျၢၣ်, ယကဲနီၤ ဒီပုၢ်ဝဲၢ်, ဒြီ, ပှၤယသံတဲနီၤ, လီၤဆူခီၣ်ထံးနီၤ, လီၤဆူခီၣ်ထံး, လီၤတံၢ်နီၤ ပုၢ်ဝဲၢ် တနံၤညါဒုး တဝ့ၤဒုးတစံၣ်ဘၣ်နီၤ. ညါလံခံဘိလၢယကဲအံၤလီၤ, မ့ၢ်ယကွံခီၣ်ထံးဧါ, တၢ်ခံဘိလီၤ, တၢ်ခံဘိလီၤ နကွံခီၣ်ထံးဧါ မ့ၢ်တဘၣ်လဲၣ်, လၢလါတီၤဧါ, လၢပှၤပဲာ်လိဝဲထံးလီၤ, ကဲ ဖျီထီၣ် ထံဆါလီၤယၤ, တဝ့ၤဒုးစံၣ်ဝဲလၢတနံၤညါ, တဖီဆၢဒုးပာ်ဘၣ်ဒံးဒီပုၢ်ဝဲၢ်နီၤ, ကဒီအီၣ်ဘၣ်အါအါလီၤတနံၤညါဒုးဒီပုၢ်ဝဲၢ်, မ့ၢ်လဲၤဒိးလၢကမၤဘူၣ်မၤဘၣ်ယၤနီၤ, ပကလဲၤဒိးပျးအဂုၤကွၢ်ဒီပုၢ်ဝဲၢ်တဘျီမး, ဘၣ်တဘၣ်နီၤ, ကမၤပူၤဒုး မ့ၢ်ဘၣ်ဒုးဘၣ်ညၣ်ဖိပျံၤဒီးကဒီးဒီပုၢ်ဝဲၢ်နီၤ, ဆွဲၣ်သ့အိၣ်ယၤ ဝဲ, ကမၤပူၤဆွဲၣ်ဒီးဒုး, ပလဲၤဒိးပျးဝဲတဘျီနီၤ, ဆွဲၣ်ဒီးဒုး အိၣ်ဒီပုၢ်ဝဲၢ်, ထံဆါလီၤ, ယတၢ်တဘ့ၣ်စံၣ်လၢတၢ်ချၢ, တၢ်ဖျၢၣ်ဘၣ်ဘၣ်ဘ့ၣ်, တၢ်ဖျၢၣ်ဘၣ်ဘၣ်ခါဘၣ်ဒိဖျၢၣ် ဘၣ်တဘ့ၣ်ခံဘ့ၣ်နီၤ, ဒီပုၢ်ဝဲၢ်, တနံၤညါဒီးဘၣ်ဃးဘၣ်အံၤ, ဘၢအိၣ်ဒံးဒီဒူၣ်နီၤဒီပုၢ်ဝဲၢ်နီၤ, တလၢတယဲၢ်ဘၣ်အံၤ ဒီပုၢ်ဝဲၢ် ခိးကွၢ်ကွၢ်နီၤဝဲဒုး, ပှၤ ဒီပုၢ်ဝဲၢ်, ညါလံနီၤ ညါလံ, တဘိလီၤ, လၢတၢ်ဖျၢၣ်ဒုးခံဘိ, ဒုးဆွဲၣ်ယဲနီၤဒီပုၢ်ဝဲၢ်နီၤ, ကွၢ်ဒီပုၢ်ဝဲၢ်, တနံၤညါဒုးအီၣ်ဘၣ်လံ, အိၣ်ဘၣ်ခါလဲၣ်လဲၣ်, ထံဆါ ဝါလီၤဒီး, ဆွဲၣ်ဒီးကဒီကယၤနီၤ, ဒီပုၢ်ဝဲၢ်, တၢ်ဖျၢၣ်န့ၣ် ပျံၤနီၤ, ပျံၤယဲ, လၢယဲလီၤဘၣ်ဒီး, ဝဲအိၣ်ဒံးခိၣ်ဒံး, အိၣ်ဒံးဖျၢၣ်ဒံး, အပှၤတၢ်ဖျၢၣ်ယစဲးကတၢၢ်, ယစဲးကတၢၢ်ဝဲန့ၣ်, ဖျဲၣ်ဖျဲၣ်ဖျဲၣ်လဲၣ်, ကဒီလဲၤလဲၤ, တိၢ်နီၣ်လီၤန့ၢ်ဘၣ်နီၤ ဒီပုၢ်ဝဲၢ်နီၤ, ကညါလဲၤလံနီၤ ဒီပုၢ်ဝဲၢ်နီၤ, ကညါဒုးလဲၤလံနီၤ, ပန့ၢ်ဒုးကမီၣ်မီၣ်အ့ၣ်လီၤ ဒီပုၢ်ဝဲၢ်, တစးဘၣ်နီၤ, ပကဝဲတၢ်ဘၣ်လီၤဘျီမးန့ၢ်ပှဲၤဘၣ်နီၤ, ထံဆါ, ဆီဃံတဘ့ၣ်လီၤအံၤ, ဆီဃံဒီးကဒီအုၣ်, ကဒီအုၣ်န့ၣ် ပပ့ၢ်လီၤတပြဲးဖိလဲၣ် ဒီပုၢ်ဝဲၢ်, နဖ့တစဲးဒီးမ့ၢ်တစဲးဖိနီၤ, နီၤဒုးဆီဃံတဘ့ၣ်ဖိနီၤ, အံၤ ဒီပုၢ်ဝဲၢ်ဧၢ, 1 ကံလိဒုးစံၣ်ဘၣ်, တစးဘၣ်ဒီး ဒီပုၢ်ဝဲၢ်နီၤ ဝဲဒုး, တနံၤညါဒုးထံဆါလီၤ, အံၤနီၤ တၢ်လီၢ်ဝဲဘၣ်ဘၢနီၤ ဒီပုၢ်ဝဲၢ်နီၤ, မ့မ့ၢ်လၢလၢပကစၢ်ဖီၣ်န့ၢ်မီၢ်နီၤ ပဟဲက့ၤလီၤဖီၣ်မုၢ်ကီး, ပကၢလၢကၢလံ ဒ့ၣ်ဘီခီၣ်နီၤ ဒီပုၢ်ဝဲၢ်ဒီး ဒ့ၣ်ဘီခီၣ်ဒီးဒ့ၣ်ထီၣ်ကလီနီၤ, ပကၢလၢကၢလံ မ့ၢ်ကၢမ့ၢ်ယံာ်တကန့ၢ်အါ ဒီပုၢ်ဝဲၢ်, ကဲပကသ့ဝဲဝါဆှံလီၤ ဒီပုၢ်ဝဲၢ်နီၤ, ပကဖီဃုာ်လီၤနီၤ, တနံၤညါဒုးတကပၤလၢမုာ်မုာ်လီၤ တနံၤညါဒုး, ပကသ့ဃာ်ဆိဒ် ဒီပုၢ်ဝဲၢ်နီၤ, ကဲဒီပုၢ်ဝဲၢ်နီၤ တနံၤညါဒုး ပန့ၢ်အီၣ်တၢ်ဖိတၢ်လံၤဒုး, အဝဲဒၣ်တၢ်ဖိပြံဖိပြီမးနီၤ ဒီပုၢ်ဝဲၢ်နီၤ, အကဲဘၢခါ တနံၤညါဒုးကဒီဒုးတစးဘၣ်နီၤ ဒီပုၢ်ဝဲၢ်နီၤ, ကဒီအါမးတနံၤညါ, ကဒီဘျီဒုးဘၢခါ ဘျီဒုးဆွဲ ဘျီဒုးတဒ့ ဘျီဒုးညါလံနီၤ ဒီပုၢ်ဝဲၢ်နီၤ, တနံၤညါဒုးဆိကမိၣ်ဒုးကးကးလီၤယၤ, ဝဲဒုးကယဲၢ်ပျိ, ကယဲၢ်ပျိကဟီပျိနီၤ ဒီပုၢ်ဝဲၢ်နီၤ, ဒုးကဘၣ်ဝံၤနီၤ, ကဲဒီပုၢ်ဝဲၢ်နီၤ, တနံၤညါဒုးပ သ့ဃာ်တၢ်ဝံၤလံနီၤ ဒီပုၢ်ဝဲၢ်နီၤ, ကဒီညါလံ, မ့မ့ၢ်လၢဘၢခါဒုးပကဝဲဘၢခါလီၤနီၤ ဒီပုၢ်ဝဲၢ်နီၤ, ဘၢခါတစးဘၣ်နီၤ တနံၤညါ ဒီပုၢ်ဝဲၢ်နီၤ, ဘၢခါဒ်ဒ့ၣ်ဘီခီၣ်နီၤ, ဘျီဒုးဆွဲညါလံကဒီနီၤ ဒီပုၢ်ဝဲၢ်နီၤ, အဝဲဒၣ်ဒုးဆိကမိၣ်ဒုး, ပကစီၤလီၤအဝဲဒၣ် တၢ်ဒ်ပျိလဲၣ်, ကဟီပျိနီၤ, ကဟီပျိ, ဒီးဒ်ကယဲၢ်ပျိနီၤ ဒီပုၢ်ဝဲၢ်နီၤ, ပစီၤလီၤလီၤနီၤ, ပစီၤလီၤဒီးပကတ့ဟီလီၤ ဒီပုၢ်ဝဲၢ်. ကယဲၢ်ပျိနီၤ တၢ်လီၤ. ကယဲၢ်ပျိတၢ်ခဲ, ဆၢမး, ဆၢမး, မ့မ့ၢ်လၢကဟီပျိပအီၣ်ဘၣ်နီတဘျီဒံးဘၣ်နီၤ, အီၣ်ပအဝါနီၤ, ဆိကမိၣ်ဒ်ဆၢနီၤ. အယီၢ်တမံၤညါမး. အကယီၢ်တဂၤတမံၤလီၤ, အယီၢ်လါတခါ, လီၤစီၤလီၤဘျီ ဒီပုၢ်ဝဲၢ်နီၤ, ကဲကဟီပျိန့ၣ် အယီၢ်လါနီၤ, ကဲကယဲၢ်ပျိန့ၣ် အယီၢ်ထီၣ်ဘးထီၣ်ဘးဂီၤဂီၤ, ကန့ၣ်နီၤ, တဂၤတမံၤလီၤ, တၢ်ဟဲကီၢ်တဘ့ၣ်ဃီလဲၣ်နီၤ, တၢ်မ့ၢ်အကဲဝဲ ဒီပုၢ်ဝဲၢ်လဲၣ်ဘၣ်ဒီး, အဆှုၣ်အိၣ်တခါ ဆှုၣ်အိၣ်ဘၣ်တခါ. ဝဲဒုး ဆီလီၤဖးဒိၣ်လီၤနီၤ, ဆိကမိၣ်န့ၣ်အံၣ်နဲနီၤ, မ့ၢ်အိၣ်ဒံး, မ့ၢ်သးပှၢ်ဒီးစဲးဘျီတဲတဘၣ်န့ၣ်ကဲဘၣ်နီၤ. အီၣ်ဘၣ်ဒံးတၢ်ညၣ်ဘျုးကပၢၤဒံး. အီၣ်ဘၣ်ဒံးတၢ်ညၣ်ဘျုးကပၢၤဒံး လိၤလိၤအံၣ်တန့ၢ်ဘၣ်န့ၣ်နီၤ, ဖိလံၤလီၤကီဝဲဒံး, ဘၣ်ဂုၤအီၤလၢဖိလံၤသီၣ်, ကဲဒီပုၢ်ဝဲၢ် ပကဝံၤထီၣ်ဆိဘၢခၣ်လီၤနီၤ, တနံၤညါဒုးဘၢခၣ်ဒုး ဆိကမိၣ်ဒုးတပူၤညါယမး ဒီပုၢ်ဝဲၢ်နီၤ, ခီညါဒုး ဘၢခၣ်ဒီးဒ့ၣ်ဘီခီၣ်နီၤ ဒီပုၢ်ဝဲၢ်နီၤ, ဝဲဒုးဝံၤနၤ ဒီပုၢ်ဝဲၢ်. အီၣ်ဝံၣ်ဝံၣ်လီၤနီၤ. အီၣ်ဝံၣ်ဝံၣ်အီၣ်ကးကး တနံၤညါ ဒီပုၢ်ဝဲၢ်နီၤ, ဘၢခၣ်လဲၤလဲၤ, ပှၤတစးယဲဘၣ်နီၤ, ပကစီၤလီၤပသဲးသးလီၤ ဒီပုၢ်ဝဲၢ်နီၤ, ပကမၤဒီးပသဲးသးစဲးနီၤ, ကဲပကဝံၤမုၢ်ဂ့ၤတိၢ်နီၤ. ပသဲးဝါတိၢ်ခံတိၢ်နီၤ, တိၢ်ခံတိၢ်ကဲနီၤ ပသဲးဝါ, လိၣ်အါ. ဝဲဒုးဘၢခၣ်ဝံၤနီၤ ဒီပုၢ်ဝဲၢ်နီၤ, ဘၢခၣ်ဝံၤဒုးထံဆါလီၤ ဒီပုၢ်ဝဲၢ်. မ့ၢ်ဃုအီၣ်မ့ၢ်မုာ်န့ၣ် အီၣ်ဘၣ်မးမးလဲၣ်နီၤ. အီၣ်ဘၣ်မးမးလီၤ ပကဖၢလီၤအံသၣ်စဲးနီၤ ဒီပုၢ်ဝဲၢ်နီၤ, တၢ်ဖီၣ်ဆၢတစဲးဖိနီၤ, တၢ်ဖီၣ်ဆၢတစဲးဖိ, မ့ၢ်ဒုးဒီး သိတစဲးဖိနီၤ, သိတစဲးဖိ ဒီပုၢ်ဝဲၢ်, မ့ၢ်ဒုးပကမၤလီၤ မုၢ်ဂ့ၤသၣ်နီၤ ဒီပုၢ်ဝဲၢ်နီၤ, မုၢ်ဂ့ၤသၣ်ကမူၣ်နီၤ, အယၤလီၤဝဲဒၣ် လီၤဒုး ပကဘိးထီၣ်ထံလီၤ ပျၢ်ဃီဃီလီၤနီၤ, ပကဘိးထီၣ်တထံစဲးနီၤ ဒီပုၢ်ဝဲၢ်နီၤ. ဘၣ်လီၤ, ဘၣ်နီၤ, ထံဆါလီၤယၤ, နံၤညါဒုး ဒိလီၤ ဒီပုၢ်ဝဲၢ်, မ့ၣ်အူကိၢ်, ဝံၣ်ဝံၣ်လီၤ ဒီပုၢ်ဝဲၢ်နီၤ, ဖီၣ်ကွၢ်နီၢ်စ့ၣ်ဖိ ဒီပုၢ်ဝဲၢ်. ကဲ ဒီပုၢ်ဝဲၢ် ဖဲညါဒုးမံလံနီၤ, ဘၢခၣ်ဒ့ၣ်ဘီခီၣ်ဝ့ၢ်နီၤ, ဝ့ၢ်မုၢ်ဂ့ၤတိၢ်နီၤ ဒီပုၢ်ဝဲၢ်နီၤ, ကွၢ်ဒီးပှၤလီၤအီၣ်မး, တနံၤညါဒုးဝံၣ်ဝံၣ်လီၤ ဒီပုၢ်ဝဲၢ်ဒီး, ဒ်သ့ၣ်ညါအုၣ်ကၠီၣ်ဒုးနီၤ, ကဘျၢခီလီၤ ဒီပုၢ်ဝဲၢ်နီၤ, ကဘျၢခီလီၤလံ. ဝံၣ်ဝံၣ်လီၤနီၤ. ဝံၣ်ဝံၣ်လီၤဝဲ, ဆိကမိၣ်ဝံၣ်. ဒီးဘၣ်သးအီၣ်လဲၣ်. ဘျၢခီလီၤဝံၤဒၣ်နီၤ. ဒီပုၢ်ဝဲၢ်, ဝံၣ်ဝံၣ်လီၤဝဲဒၣ်, ဘၢခူဘၢခၣ်နီၤ ဒီပုၢ်ဝဲၢ်နီၤ. လဲၤပကသဲးဟီဒီးလၢသီတခါဒီးလီၤ ဒီပုၢ်ဝဲၢ်နီၤ. လဲၤလဲၤ ဒီပုၢ်ဝဲၢ်, ညၣ်လံ ညၣ်လံ ညၣ်လံဒီးကဒီၣ်တဆွဲၣ်နီၤ. နနၢယဲလီၤတနံၤညါဒုး ဒီပုၢ်ဝဲၢ်, ကမ့ၢ်စၢ်စၢ်ယဲဘၣ်ကဒီၣ်လဲၤလဲၤတနံၤညါ. လိၤညါယဲနီၤ. ပှၤတနံၤညါလိၤညါယဲနီၤ ဒီပုၢ်ဝဲၢ်, ဒီပုၢ်ဝဲၢ်လဲၤဒိးသ့နီၤ ဒီပုၢ်ဝဲၢ်နီၤ. ဒ်သိးပဒိးန့ၣ် အဘၣ် ဒီပုၢ်ဝဲၢ်နီၤ. ပကဖၢလီၤအံသၣ်လီၤ ဒီပုၢ်ဝဲၢ်နီၤ. ပဖၢလီၤအံသၣ်တၢ်ဖီၣ်ဆၢဒီး ဒီပုၢ်ဝဲၢ်နီၤ. တၢ်ဖီၣ်ဆၢလီၤလံ, တၢ်ဖီၣ်ဆၢန့ၣ် ဝံၣ်ထီၣ်တၢ်စဲးယဲ. ပကမၤလီၤပသဲးသၣ်လီၤ ဒီပုၢ်ဝဲၢ်နီၤ. ပသဲးဂီၤပသဲးဝါဒီးလီၤ ဒီပုၢ်ဝဲၢ်နီၤ. ပှၤဝဲဒၣ်ဝံၣ်နီၤ. ဝံၣ်ဝံၣ်ဒီး. ကဲ ဒီပုၢ်ဝဲၢ် ပမၤလီၤပသဲးသၣ်ဝံၤလံနီၤ, ပသဲးဂီၤပသဲးဝါ, ဘျီပကမၤလီၤဒီး စးလဲးခွါနီၤ ဒီပုၢ်ဝဲၢ်နီၤ. န့ၣ် ဒီပုၢ်ဝဲၢ်ဧၢ, စးလဲးခွါလီၤလံ, စးလဲးခွါလီၤတၢ်တခါဒုး, ဝံၣ်ကတၢၢ်လီၤနီၤ. ဘျီဒုးပကပၢလီၤဒီးကယီတစဲးနီၤ ဒီပုၢ်ဝဲၢ်နီၤ. ကယီ ဘျီဒုးပကပၢလီၤဒီးသိတစဲးနီၤ. သိတစဲးဖိ. ဘၣ်. ဒုး ဝံၣ်ဝံၣ်လီၤနီၤ ဒီပုၢ်ဝဲၢ်နီၤ. လီၤအီၣ်မးလီၤ. လီၤအီၣ်သ့ဒီပုၢ်ဝဲၢ်ဧၢ, ဝဲဒုး အီၣ်ဘၣ်တကီၢ်နီၤ ဝဲဒီး ကဒိလီၤ ဒီပုၢ်ဝဲၢ်နီၤ. ကဒိနမူဟီၣ်ဆိလီၤ, ဘျီဒုးပကပၢလီၤတၢ်ဒုးတၢ်ပျိခဲကိးနီၤ. ကဟီပျိကယဲၢ်ပျိလီၤ တနံၤညါ ဒီပုၢ်ဝဲၢ်နီၤ. ကဟီပျိန့ၣ် ပတအီၣ်ဘၣ်နီတဘျီဒံးဘၣ်နီၤ. တၢ်တခီညါဒီး ဆိကမိၣ်အီၣ်ဘၣ်လံနီၤ, ဝံၤနီၤ, ကယဲၢ်ပျိဝံၣ်ဝံၣ် ကဟီပျိဝံၣ်ဝံၣ်လီၤ, ဆိကမိၣ်ဒီး နီၢ်တစ့ၣ်ဖိဒီးအီၣ်ဘၣ်လီၤ ဒီပုၢ်ဝဲၢ်နီၤ, တတးဖိဒီး ကဲ ဒီပုၢ်ဝဲၢ်နီၤ, သ့ၣ်ညါဒီးကလၤအီၤလံနီၤ, ဆွဲကဒီထီဘီလံ ဒီပုၢ်ဝဲၢ်နီၤ, ဝဲကဖၢလီၤတၢ်ပျိလီၤနီၤ, ဝဲဒီးပကဖၢလီၤတၢ်ဒုၣ်တၢ်ပျိလီၤ ဒီပုၢ်ဝဲၢ်, လီၤအီၣ်လီၤအီမးလီၤနီၤ, လီၤအီၣ်လီၤအီတပှၢ် ဒီပုၢ်ဝဲၢ်ဧၢ, အီၣ်ဘၣ်တကိးနၤဝဲဒီး, ဟဲဒီးအီၣ်လံဒီးယဲ, ကဟီပျိနီၤ, ကဟီပျိကယဲၢ်ပျိနီၤ ဒီပုၢ်ဝဲၢ်နီၤ, ကဟီပျိကယဲၢ်ပျိလီၤလံ သ့ၣ်ညါဒီး, အီၣ်ဘၣ်တကိးနၤ ဒီပုၢ်ဝဲၢ်တနံၤညါ, အကြီယၤ, အကြီဝဲသနာ် ဘူးကကြီဘၣ်, အီၣ်ကးကးနီၤဝဲ, အီၣ်ကးကး, ဘူးကီဘၣ်လံ, ခိးကၠိသ့, ဘီထံကဲး, ခွံခွါ, ခွံခွါဘၣ်ကဲ, ညၣ်အိၣ်တၢ်ဖီလာ်လီၤဘျဲးလဲလီၤ, ဘၣ်ခွံခွါထီၣ်စဲးဖိ ပှၤဒီပုၢ်ဝဲၢ်ကွၢ်, ကဒီလဲၤလဲၤနီၤ ဒီပုၢ်ဝဲၢ်နီၤ, တနံၤညါဒီး, ပၢပၢလီၤနီၤ, ပှၤဒီပုၢ်ဝဲၢ်, ညၣ်လံဖးဒိၣ်ဒီပုၢ်ဝဲၢ်, ကဘိထီၣ်ထံကဲးဒီပုၢ်ဝဲၢ်နီၤ, ဘိထံကဲးလီၤပျၢ်ဖိတမံၤလီၤ, မ့ၢ်အံၤလီၤနီၤ, ထံဆၢမးတၢ်ဒုၣ်တၢ်ပျိ ခိးနီတကၠိနီၤ ဒီပုၢ်ဝဲၢ် အီၣ်ဘၣ်တကိးနီၤ ဝဲဒၣ်, ဝံၤဝံၤလီၤတနံၤညါဒၣ်, ဆၢဖိကဒီဖိ, ညၣ်ဖိ, ဖီဒီးကယဲၢ်ပျိ, ဒီးကဟီပျိနီၤ, ဝံၤဝံၤလီၤ ဒီးဘၢခါဝ့ၤဒီပုၢ်ဝဲၢ်လံ, ပှၤ, ဝံၤဝံၤလီၤ တနံၤညါဒၣ် ပှၤဒီပုၢ်ဒီဝဲၢ် ဖဲဒီးကလၤလံနီၤ, ဒီပုၢ်ဒီဝဲၢ်, ညၣ်လံကဒီဖးဒိၣ်နီၤ ကွၢ်လၢ, ကဒီညၣ်တၢ်ဖီၣ်လၢ်ကျါလီၤဘျဲးဟီလံနီၤ ဒီပုၢ်ဝဲၢ်နီၤ, ဘျဲးဒၣ်ဝဲ လိၣ်ဘၣ်အထံဆၢနီၤ, ပှၤဒီပုၢ်ဝဲၢ် အီၣ်ဘၣ်တကိးနၤဝဲဒၣ်, တၢ်ဒုၣ်တၢ်ပျိဆၢဖိကဒီဖိနီၤ, ဃိးပယၤဒ်အထံဆၢနီၤ လိၣ်တဲလၢၤဘၣ် ဒီပုၢ်ဝဲၢ်, နီၢ်ဃိးဘျဲသ့လၢၤဘၣ်ဝဲဒၣ် ဝံတပှၢ်ဆၢကွဲး, ဆၢနဃံ ဆၢနဃိး ဆၢနမူန့ၣ်, မံဒံးယၤ, မံလံ, ကၠီလီၤလီၤ, အိၣ်ခိးတၢ်တၢ်လီၤ, မ့မံဒံးကၠီလီၤလီၤ ဟဲဒီးအီၣ်လံ, ကၠီလီၤလီၤ, အကိနီၤ, မၤ, ထံဖီၣ်မ့ၢ်ဂ့ၤဒီး, မၤလၢပံၤမ့ၣ်အူဒံး ဘၣ်မၤလီၤပံၤမ့ၣ်အူလီၤ ဒီပုၢ်ဒီဝဲၢ်နီၤ, ကဲအီၣ်ဝံၤဒီးဘၣ်မၤလီၤပံၤမ့ၣ်အူထံဃီလီၤဝဲ, တၢ်ကိၢ်ဆါ ကဲဒီပုၢ်ဒီဝဲၢ် ပကဘျၢခီလီၤလၢကျိးပူၤလီၤနီၤ, တနံၤညါဒီး, ဝံၤဝံၤလီၤနီၤ ဒီပုၢ်ဝဲၢ်နီၤ, ညါဒ်တစးဘၣ်, အဒီပုၢ်ဝဲၢ်လဲၤဒိးဘၢဒ်သိးပှၤသ့နီၤ ဒီပုၢ်ဝဲၢ်နီၤ, မၤဘၢတၢ်ပူၤန့ၣ် ဘၣ်နီၢ်ကီၢ်လီၤ, မၤဆၣ်လၢဖဲဒီးကဒီအုဒီးမ့ၤနါသ့ဘၣ်, ဘျီဒီး အဆၣ်လၢဆီဃံသ့ဘၣ်နီၤ ဒီပုၢ်ဝဲၢ်နီၤ, လဲၤဒိးပၠးကွၢ်နီၤ ဒီပုၢ်ဝဲၢ်နီၤ, အဘၣ်လီၤ မ့ၢ်ဆီဃံဒီးအတိၢ်ယ့ၢ်ကဲးနီၤ, ဆီဃံဒီးအတိၢ်ယ့ၢ်မး ဒီပုၢ်ဝဲၢ်နီၤ, မ့ၢ်မၤလၢဖဲဒီးမ့ၤကျါန့ၣ်, အဝဲဒၣ် အလီၤကဘုၣ်အထံကျိယွၤကဲးကဲးယါန့ၣ် အဝဲလီၤဆွံကွံာ်, မ့ၢ်မၤလၢအကဲ လၢဆီဃံဒီးကဲးပူၤလီၤနီၤ ဒီပုၢ်ဝဲၢ်နီၤ, လဲၤမၤပၠးကွၢ်, ဘၣ်လီၤ ဒီပုၢ်ဝဲၢ် ဝံၤဝံၤလီၤနီၤ ဒီပုၢ်ဝဲၢ်နီၤ တနံၤညါဒီး ပှၤကိၢ် ကဒီကဒီ ဒီပုၢ်ဝဲၢ်နီၤ, တနံၤညါဒီး ဝံၤဝံၤ ဒီပုၢ်ဝဲၢ် ဟဲအီၣ်ဘၣ်တကိးနီၤ ဝဲအီၣ်အါဂၤဒီးအီၣ်ဝံၤဒိၣ်နီၤ, ကျိးဖးဒိၣ်ဖးထီန့ၣ်ပှဲၤပှဲၤနီၤ, တနံၤညါကျိးဒီး ကျိးဖးဒိၣ်နီၤ ဒီပုၢ်ဝဲၢ်နီၤ တခီညါ ဝံၤဝံၤလီၤ ဒီပုၢ်ဝဲၢ်, အီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ, အီၣ်ဘၣ်တကိးနီၤဝဲ, လၢဒီပုၢ်ဝဲၢ်, ဘၢခါဒ့ဖိဝံၤ, ထံဆး, ဘၢခါဒ့ဖိဝံၤ, တၢ်ဒုးတၢ်ပျိ, တၢ်ဒုးတၢ်ပျိညၣ်ဆွဲကဒီကမျိုးစုံလီၤ ဒီပုၢ်ဝဲၢ်, ကဲ ဒီပုၢ်ဝဲၢ် ဟဲအီၣ်ဘၣ်ကျိးမံၤဟီ တနံၤညါဒီးဝံၤမးနီၤ ဒီပုၢ်ဝဲၢ်နီၤ, လဲၤလဲၤလဲၤ ဒီပုၢ်ဝဲၢ်, ကဲ ဒီးတၢ်ဒိးတၢ်လၣ်ဘျီဒီး, ကယဲၢ်ပျိကဟီပျိကသူနီၤ ဒီပုၢ်ဝဲၢ်နီၤ, အဝဲဒၣ်ဘၢခါ ဘၢခါဝံၤနီၤ, ဟဲအီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ, အီၣ်အါဂၤဒီးအီၣ်ဝံၤဒိၣ်လီၤ ဟဲအီၣ်ဘၣ်တကိးဒီးပှၤလံ, ဒီဒူၣ်တနံၤညါ ဒီပုၢ်ဝဲၢ်, အီၣ်ဝံၤဝံၤလီၤ, ကဟီပျိခိၣ်ကၠီ ဒီပုၢ်ဝဲၢ် ခိၣ်ကၠီ, ကဟီပျိဆၢကွဲနီၤ, ဒီပုၢ်ဝဲၢ်, ကဟီပျိဝံၤမး လဲၤလဲၤ ဒီပုၢ်ဝဲၢ် ဒ့ဘီခီ ဒ့ဘီခီ ကွၢ်ဝံၤကိးမီၢ်, ကဲ တၢ်ဒုးဒီးလဲၣ်, သ့ၣ်ညါအုၣ်ကၠီ ဒီပုၢ်ဝဲၢ်နီၤ, ကညီကၠီၣ်ဘှံးမးဒီပုၢ်ဝဲၢ်, ဒီးဘၢခါဝံၤ ကီးမီ ဒီပုၢ်ဝဲၢ် ကဒီဖးဒိၣ် ဖဲဘၣ် ဝဲမုၢ်ကီး အိၣ်ယံၤအိၣ်ဘူးဟဲဘၣ်တကိးဒီးပှၤနီၤ, အဝံၣ်မး ဝံၣ်မး ဒီပုၢ်ဝဲၢ်, ဝံၣ်ကီးမီ ဝံၣ်ကီးမီလီၤဝဲ ပှၤ ကဟီဖျိဆၢမးဒီပုၢ်ဝဲၢ်နီၤ, သ့ၣ်ညါကၠီၣ်ဝံၣ်မးဒီပုၢ်ဝဲၢ်, ဘၢခါ ဘၢခါ တကိးမ့ၢ်တပှၤလၢ ထံတိာ်ပူၤဝံၣ်မးဒီပုၢ်ဝဲၢ်, ဂီၤဘျီဒ်သ့အီၣ်ဘျီအီလီၤ, ဝံၣ်ပှၤနီၤ, ပှၤအံၤ ထံဆၢမးဒီပုၢ်ဝဲၢ်, ပှၤကဟီဖျိထံဆၢကွ့ ဆၢသ့ၣ်ဝံၤနီၤ ဒီပုၢ်ဝဲၢ်နီၤ, ဆၢတၢ်ဆၢမး, ပှၤဝံၣ်ပှၤ, ဘၢခါဝံၤဝံၣ်မးဒီပုၢ်ဝဲၢ်, ဝံၣ်မး ဆွဲညါကဒီညါဆၢမး ဃၢန့ၢ်တ့အီၤလီၤ, ဝံၣ်ကီးမီ, တၢ်ဒ့တၢ်ဖျိ, အမိၢ်ကၠိဟဲက့ၤအိၣ်ဖိလၢဟီဒီး တၢ်ဒ့ခံလီၤစဲးနီၤ, ဒီပုၢ်ဝဲၢ်ဧၢ, ဘၢခါဝံၤဝံၣ်မး, ဘၢခါဒ့ဖိပျံၤ, ဒ့ဘီခီနီၤ, ဝံၣ်မး ဝံၣ်ကီးမီ, ဝံၣ်ပှၢ်ဒီပုၢ်ဝဲၢ်, တၢ်သူထံအီၤဒီးဝံၣ်တပှၢ်, ကဒီလၢဘ့ၣ်ဘ့ၣ်ဖးဒိၣ်နီၤ ဒီပုၢ်ဝဲၢ်နီၤ. ဘၢခါဝံၤဝံၣ်ဝံၣ်ဘဲဘဲဝဲ, ဝံၣ်မး, ဝံၣ်တပှၢ် ဘဲတပှၢ်ဒီပုၢ်ဝဲၢ်. ပှၤ ကဟီဖျိမ့ၢ်ဆၢတပှၢ်လီၤနီၤ, ကအီၣ်ဘၣ်နီတဘျီ. တၢ်ဖးဒိၣ်ဘ့ၣ်ဒီပုၢ်ဝဲၢ် ဖးဒိၣ်ကဲ ဝံၣ်မး, တၢ်ကွဲ ဟးဘၣ်ကိးမ့ၢ်တပှၤလဲၣ်ဒီပုၢ်ဝဲၢ် ဝံၣ်မး. ကိးမီလီၤ, ဝံၣ်ကိးမီ, မ့ၢ်လၢထံတိာ်ပူၤ, ဝံၣ်မး တၢ်ခုယုၢ် ပှၤ ဘၣ်ခါဝံၤဝံၣ်မးနီၤ, ဝံၣ်ကိးမီ, ဆၢကိးမီ, တၢ်ဒ့ၣ်တၢ်ဖျိ, ဘၣ်ခါဝံၤဝံၣ်မးဒီပုၢ်ဝဲၢ် ဧၢ, ဒ့ခံ တၢ်ညါပကျိးဖးဒိၣ်ဖးထီ, တၢ်ညါလၢကျိးဖးဒိၣ်ကံလီၤပုၢ်ဝဲၢ်. တၢ်လၢထံကျိလၢတဘိ ကျိးဒီးကျိးလၢတဘိလီၤ. ဘၣ်ခးဝံၣ်မး ဒီပုၢ်ဝဲၢ်, အီၣ်ပၠးထိၣ်ဖိ ထိၣ်လံၣ်ဖိဟးယိၤပၠး, မ့ၢ်ယဲဒၣ်ယဟးခးအီၣ်ချံခးတယိၤဘၣ် ဒီပုၢ်ဝဲၢ်နီၤ. ပှၤဟီပယီၤကယဲၢ်ပဝံၣ်မးန့ၣ်, ဝံၣ်မးဆၢမး, ဒီးဖးဒိၣ်အ့ၣ် ကဒီးဘ့ၣ်, ကဒီးဖးဒိၣ်နီၤ တဝဲနီၤ. သ့ၣ်ညါကၠီၤအဝဲ မၤလၢမၤသးကဟီလၢကဲးကဲး, အဆဲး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 , နီၤတဝဲနီၤ, လၢဘီပဲာ်လဲၤကျးမၤသးကဲးကဲး. ဝံၣ်မး, ဝံၣ်ကိးမး. ဆံဆၢကွ့. ဆံဆၢပှၢ်. ပှၢ်. ဆံဆၢတပှၢ်လီၤ ဒီပုၢ်ဒီဝဲၢ်ဧၢ, တဲလၢတက့ၢ်ဝဲနီၤ, တၢ်ဒီးကဟီပျိဆံဆၢဒိၣ်ဟီဒီးဖးဒိၣ် ဘၣ်ဃုဒီးကယဲၢ်ပျိကံၣ်ခါဒံးဧါ ဒီပုၢ်ဝဲၢ်. ညါလံဖးဒိၣ်, တၢ်န့ၣ် ညါလံဖးဒိၣ်ဘျုးဘိညါနီၤ. ဒီပုၢ်ဒီဝဲၢ်လဲၤဒိးပၠးကွၢ်နီၤ, ဒ်သိးပဒိးဘၢထံပူၤန့ၣ် အဘၣ်လီၤ ဒီပုၢ်ဝဲၢ်, ဘၣ်နီၢ်ကီၢ်လီၤ လၢထံဖိကျိ ညါလံမ့ၢ်အိၣ် ဆွဲမ့ၢ်အိၣ် ကဒီမ့ၢ်အိၣ်နီၤ ဒီပုၢ်ဝဲၢ်နီၤ, ဆွဲဖးဒိၣ်နီၤ ဒီပုၢ်ဝဲၢ်နီၤ. မ့ၢ်ဒီးမုၢ်ဟါဒီးဘၣ်ဒိးနီၤ, ပတဲဒၣ်န့ၣ်, ဆိကမိၣ်မး, အယဲၢ်ဝဲတစဲး, လၢပကဲအီၣ်အီၣ်ဘၣ်တၢ်မုၢ်ဘိကဘၣ်နီၤ, ပပာ်တၢ်မုၢ်အယံၤတဒိၣ်ယဲၢ်ဘၣ်နီၤ. ခီဒုးဒီးဖျၢၣ်အါဘျီဒုး, တိၢ်တၢ်ဆၢကတီၢ်ယံာ်က့ၤလီၤ ဒီပုၢ်ဝဲၢ်, ပှၤက တၢ်ဒိးတၢ်လၢ်ကျါ, တမ့ၢ်ပှၤမၤတသ့ပှၢ်ဘၣ်ကဝဲဃၣ်အီၣ်ယဲ ဒီပုၢ်ဝဲၢ်. ကွံာ်ကိးမး. ကဒီးတၢ်ပျိ, မ့ၢ်ကဒီးဒုးလဲၤလဲၤလီၤ ဒီပုၢ်ဝဲၢ်နီၤ. ဝံၣ်မးဆၢမး, မ့ၢ်မ့ၢ်တကိး, တကးဒီး, ကးဝဲလဲၣ် တၢ်ဝံၣ်တဘၢဘၢ, လဲၤလူၤဝဲ, ဝဲဒၣ်, ပှၤအီၣ်မ့ၢ်တကျိးတဘျဲးနီၤ ဒီပုၢ်ဝဲၢ်နီၤ, ကျိးကျးဒုးကျိးဘ့ၣ်ဘ့ၣ်တဖးဒိၣ်နီၤ ဒီပုၢ်ဝဲၢ်တနံၤညါ, ကျိးဝါကလုာ်ခးဒိၣ်ယၤကပီၤထီယဲ, ကျိးဒီးတကး, ဒီးတကးခံဂၤအီၣ်တၢ်ဆူၣ်မးနီၤ, မ့ၢ်ဘၣ်နီၤ တဲလိာ်ကွဲး, တဲလၢကျိးဒီးတကးဒီး, ဆွဲဖးဒိၣ်, ဝံၣ်မး, ဝံၣ်တပှၢ်, ဆံဆၢကွဲဒီပုၢ်ဝဲၢ်. တၢ်ယဲအဝံၣ်ကိးမုၢ်နံၤဒဲးလီၤနီၤ, ဝံၣ်ပှၢ်, ဝံၣ်ဝံၣ်ဆၢဆၢကဲဂံၢ်ကဲဘါဂ့ၤမး. ဘၣ်ခါထံဒီးဝံၣ်ဝံၣ်, ပဟီကယဲၢ်ပျိဒီး ကဒီထွဲညါဒီးဝံၤဝံၤလီၤဒီပုၢ်ဝဲၢ်. ကဒီလဲၤလဲၤတၢ်တနံၤ, တနံၤန့ၣ်ကဒီအါမးဒီပုၢ်ဝဲၢ်, အကဘၣ်ယၤမ့ၢ်န့ၣ်ကဒီစါကဲးနီၤ, ဒီးယၤဘၣ်အါမး. ညါလံဒီပုၢ်ဝဲၢ် ညါလံ. ဝံၤမးဘျဲမးနီၤ, ဆိကမိၣ်ဒီပုၢ်ဝဲၢ်မုၣ်ကီးမ့ၢ်အီၣ်ဘၣ်ဒီးဖီလၢအီၣ်ဝံၤလီၤနီၤ, အီၣ်ဝံၤဒ်သိးပအီၣ်ကဲလီၤ, ဒီပုၢ်ဝဲၢ်အီၣ်ဝံၤနီၤ, ဒ်သိးပအီၣ်လံနီၤ, ဝဲဒၣ်ပအီၣ်ဝံၤနီၤ. တၢ်အီၣ်လၢခံဒိပှၢ်ပူၤ. ဝံၤကီးမး, ဝံၤမးနီၤ, ပှၤ ထံဆၢတပှၢ်, ကဒီ ညါလံ, ဝံၤကီးမီၢ်, ဝံၤကီးမီၢ်ဒီပုၢ်ဝဲၢ်နီၤ. ဘၣ်ခါဝံၤ, ဆၢဆၢဟဲဟဲ ဝံၤဝံၤဟဲဟဲလီၤဝဲ, နီၤ, အဝံၤတပှၢ်. ကဒီလဲၤလဲၤဒီပုၢ်ဝဲၢ်နီၤ, ဘိၣ်မံစၢ်နီၤ, ဘိၣ်မံစၢ်ဝဲဒၣ်, ဘိၣ်မံစၢ်ယဘၣ်, လီၤဘဲလီၤအီၣ်မ့ၢ်ချ့ဘၣ်ဒီး, ဘၣ်ဒီး မုၢ်ကဘၣ်ယဲဒၣ်နီၤ, မုၢ်ကဘၣ်ယဲလီၤခါန့ၣ်ဒီပုၢ်ဝဲၢ်, ကၠိဖိတမုၢ်ဟါ, ဒီးနံၤယဲဒၣ်ခီ, မုၢ်, မုၢ်တပှၢ်, အဃုအီၣ်မုၢ်မး, အီဒီးဝံၤ, ဝံၤတပှၢ်, ဝံၤတပှၢ်. ယဟးထံၣ်တိၢ်ပူၤန့ၣ် ယဟးဒိးကဒီန့ၣ် ဒီပုၢ်ဝဲၢ်, န့ၣ်ကဒီဒီးဒူၣ်နီၤ, ဘျီဒီး ယထံၣ်ဖဲတထိခးဘၣ်နီတဘ့ၣ်ဘၣ်. ယၤန့ၣ်ခးချ့တယိာ်ဘၣ်. မ့မ့ၢ်အိၣ်ဒံးကလၢၤဒံးဝဲဒၣ်, ပဝဲဒၣ်ခီညါဘိၣ်မ့ၢ်စးလီၤလံနီၤ, ပှၤဘၣ်ခါထံဖးဝံၤ, တိၢ်လၢၤဝဲ သ့ၣ်ညါလံ ကဟီဖျိန့ၣ်အဆၢမးဒီပုၢ်ဝဲၢ်, အီၣ်တၢ်တကျိးနီၤ, တၢ်နၤတၢ်ကျိး, နဟီပှၤကၢ်ကၢ်ဘျီ, အီၣ်ဘၣ်မတၤလီၤ, ပှၤတဂၤတကျိး တဂၤတကျိးယၤ, အီၣ်ဘၣ်ခါဒံး ဝံၤတပှၢ်လီၤ ဘၣ်ခါထံဒီပုၢ်ဝဲၢ်, ကဘၣ်ခါတဖျၢၣ်ဒီး, ညါလံ, ဝံၤမး, ညါဆၢကွ့, နီၤ, ဝံၤမးနီၤ, တန့ၢ်နီတမံၤဘျဲၣ်, မ့ၢ်တဘျဲၣ်ဘၣ်ဒီး, မ့ၢ်တဲသ့ဟဲလီၤအီၣ်ဝဲ, တဲသုမုၢ်သးအီၣ်, အီၣ်မ့ၢ်တဘျဲၣ်ဘၣ် နစ့ခီဝံၤတၢ်လီၢ်လၢ်ဒီး, အီၣ်မ့ၢ်တဘျဲၣ်, ဘီမ့ၢ်စး, မ့ၢ်လိၣ်လၢတၢ်အီၣ်ဝံၤဒီးယၤတဘၣ်, တၢ်အီၣ်ဝံၤ ပှၤဒီပုၢ်ဝဲၢ်တနံၤညါဒီး ဝံၤတပှၢ်တၢၢ်လီၤ, ကဟီဖျိကယဲၢ်ဖျိနဖီဃုာ်ဒီး ဆၢဃံကဒီန့ၣ်ညါပှၤ, ထံဆၢကွ့ဒီးဒီပုၢ်ဝဲၢ်နီၤ, ဘၣ်ခါဝံၤဒီးဝံၤဝံၤလီၤနီၤ, တနံၤညါဒီး, ဒီပုၢ်ဝဲၢ်နီၤ, မ့ၢ်ဖိထံဖိကျါနၤဝဲ, အကဲမ့ၢ်အိၣ်တီၢ်ဒံးတိၢ်ခံတိၢ်ဒီပုၢ်ဝဲၢ် အလီၤလိၣ်ဝၣ်ကဆိးကဲပူၤအီၣ်ဝဲဒၣ်ကျိးဘ့ၣ်, ယလဲၤကျိးန့ၢ်ကျိးအကဲ, ပူၤအီၣ်ဝဲဒၣ်နီၤ, ဘျီဒီးအကဲ, တနံၤညါဒီးအီၣ်ဝံၤဧါ, အီၣ်ဝံၤ, ဝံၤမးနီၤ, မ့ၢ်ဖိထံဖိလၢကဲဒီး, ကယဲၢ်ဖျိကဟီဖျိ, ဒီးဆွဲကဒီညါလၢဒီပုၢ်ဝဲၢ်, ဒီးဘၣ်ခါဝံၤဒီးဒ့ဖိဒီးလၢ လဲၤကၠီ, အီၣ်မ့ၢ်မးတဘျဲၣ်ဒံးဘၣ်တနံၤညါနီၤ, မ့ၢ်မ့ၢ်ဒံးယါဒံးနီၤ, လၢဒံးတကျိးဒံး, ကဲ ဒီပုၢ်ဝဲၢ် မ့ၢ်မိၣ်သးဟ့ဝဲမၤကလဲၤတဲသ့နီၤ ကွၢ်ပတၢ်မူမ့ၢ်မုာ်န့ၣ်မးနီၤ. လၢဒီပုၢ်ဝဲၢ်ဝဲဂၤ မ့ၢ်ပလဲၤဃုအီၣ်ယံာ် လဲၤဃုအီၣ်သီဒီး ပတလဲၤဘၣ်ဒံးဘၣ်ဒီး ဒီပုၢ်ဝဲၢ်နီၤ. ဆိကမိၣ်ဒီး ပမ့ၢ်ချုးဒီးပကလဲၤမးနီၤ. ကလဲၤကလီၤနီၤ ကလဲၤဒၣ်ဟီ ဘျီဒီးအဝဲဒၣ် ကဲ ဒီပုၢ်ဝဲၢ် ပစံးဘျုးသုကိးဂၤဒဲးနီၤ လၢဟဲကွၢ်ပတၢ်ဂီၤမူနီၤ ဘျီဟ့ၣ်ဂံၢ်ဟ့ၣ်ဘါပှၤ ဒီးစံးဘျုးဘၣ်သုဖးဒိၣ်လီၤ. စံးဘျုးဘၣ်သုကိးဂၤဒဲး တၢ်ဘျုးဖးဒိၣ်. ကဲ ဒီပုၢ်ဝဲၢ် မ့ၢ်သ့မ့ၢ်ဘၣ်ဒီး ကိး like န့ၢ်ပှၤ ဆီတပှၤကၠိဖိခိၣ်ဒီတကဲးနီၤ ကိး like ကိး share တမူတကိးကွၢ်ဘျီ subscribe န့ၢ်ပှၤဒီတကဲး. ကဲ ပတိၢ်လိာ်သးလၢခံတဘျီဒီး တၢ်ဘျုးဖးဒိၣ် ဆိၣ်ကျဲကိးဂၤဒဲး. สวัสดีครับ.